လီၤဃၣ်ဒီဒူၣ်န့ၣ် hello hello ကဲ hello ဒီပုၢ်ဝဲၢ် တဟါညါအံၤဒုး မ့ၢ်သးဃးသံလီၤနီၤ, ယီၢ်ဒ့ဆါသပှၢ်လီၤ. ယဖိခွါကွၢ်စူၣ်ဒၣ် ယဖုးဘၣ်သး အံၣ်လီၤ you scare mommy, come here, I give you a kiss. Careful. Okay, go to bed, okay? I'll come when I've done live stream, okay? Can I sleep with you? Okay, go lay down. I'll come get you when I'm done, okay? အက့ၤမံမုာ်ဘၣ်, အက့ၤမံမုာ်ဘၣ်, အိၣ်ခိးယၤ, ကွၢ်စူၣ်ဒၣ်လၢဖဲန့ၣ် ထံၣ်ယဖုးဘၣ်သးနီၤ. ကဲ တဟါညါအံၤဒုး တဟါညါအံၤဒုး ဆဲးဃံသးတချုးဘၣ်နီၤ, ဒီးတဂီၤညါလဲၤတၢ်မၤဟဲက့ၤန့ၣ် ပှၤဖီဒုးအီၤတ့ၤဒုးအီၤဖိတၢ်မၤရှဲမၤပျီတၢ်, ကိးနံၤဒဲးန့ၣ် ယမၤပျီဟံၣ်ကိးနံၤဒဲးလီၤနီၤ, ယဟံၣ်မ့ၢ်တပျီဘၣ်န့ၣ် မံလီၤတမုာ်နီၤ, အဃိသတးန့ၣ် ယီၢ်ဒ့ဆါနီၤ. ကဲ hello hello အားလုံးမင်္ဂလာပါနော်. ကဲ အဲၣ်စ့မိၢ်အကြောင်းပြောချင်တယ်နော်, ပကတဲဘၣ်ဃးဒ့ဖိအဲၣ်စ့မိၢ်အဂ့ၢ်မ့ၢ်နီၤ, ဒီးအဆိကတၢၢ်ယအဲၣ်ဒိးတဲဝဲဒၣ်လၢ အဝဲန့ၣ် ယသးအုးဃုာ်ဒီးဟံၣ်ဖိဃီဖိမ့ၢ်နီၤ, မုၢ်ကန့ၣ် ယဆိကမိၣ်သးလၢယကမၤ video လၢယကတဲဘၣ်ဃးဝဲလၢ တၢ်ဂီၤလၢအဝဲပှၤပာ်ထီၣ်ဝဲဒၣ်အဝဲအဂီၢ်မ့ၢ်နီၤ, ဘျီန့ၣ် အတဖျါလၢအကဲ suicide ဘၣ်, အတဖျါလၢအကဲဝဲဒၣ် အကစၢ်မၤသံလီၤ နာ်က့ ယတဲတကုာ်ဝဲန့ၣ် ပှၤယမဲာ်ထံဘူၣ်လီၤန့ၣ် ယဆိကမိၣ်သး ယကမၤလၢ live လီၤမ့ၢ်နီၤ, ဘၣ်မနုၤဃိလဲၣ် ယတဲလၢအဝဲန့ၣ်တခါန့ၣ် ယတဲတထီၣ်လၢၤဘၣ်နီၤ. ကဲ ယဆိကမိၣ်ဒ်နီၤ သုဝဲဒ်သုကသ့ၣ်ညါဒိၣ်န့ၢ်ဒံးယၤဒ်နီၤ, ဘၣ်မနုၤဃိလဲၣ် သုထံၣ်ဝဲဒၣ်လၢ social media ပူၤသ့ၣ်မတၤသ့ၣ်န့ၣ် ပှၤ post လီၤဝဲဒၣ်မ့ၢ်နီၤ, သုကထံၣ်ဝဲဒၣ်လီၤနီၤ. ဒီးအဆိကတၢၢ်န့ၣ် ယအဲၣ်ဒိးတဲဒၣ်မ့ၢ်နီၤ, video တခါအံၤန့ၣ် တဘၣ်လဲၤဆှၢလၢဟံၣ်ဖိဃီဖိတဂ့ၤနီၤ, ဘၣ်မနုၤဃိယတဲကန့ၣ်လဲၣ်န့ၣ်နီၤ, ဟံၣ်ဖိဃီဖိတဝဲန့ၣ် သူၣ်အုးသးအုးမ့ၢ်နီၤ, ဘျီဒ်န့ၣ် အါစုအါဘျီန့ၣ် ဒ်သိးပှၤမ့ၢ်တဲယဂ့ၢ်ယကျိၤ ပှၤမ့ၢ်ဆှၢအါထီၣ်အါထီၣ်ယၤ ယကွၢ်လီၤဒ်သးဘၣ်ဒိအါထီၣ်နထံၣ်ဧါနီၤ, အဃိသတးန့ၣ် တဘၣ်လဲၤဆှၢတဂ့ၤနီၤ, ဆှၢလိာ်သးလၢကစၢ်သ့ၣ်သ့လီၤမ့ၢ်နီၤ. ကဲနီၤ ဒ့ဖိအဲၣ်စ့မိၢ်ဝဲန့ၣ် အဝဲန့ၣ် ယဆိကမိၣ်န့ၣ် ပှၤသ့ၣ်ညါအီၤအါတက့ၢ်လၢဒ်သိး ကီၢ်ပယီၤသ့ၣ် ဘျီလၢကီၢ်ဆၢသ့ၣ်နီၤ, ဘၣ်မနုၤဃိလဲၣ် အဝဲအမံၤဒိၣ်ထီၣ်ဝဲဒၣ်လၢ အလဲၤပြၢဝဲဒၣ်အဝဲန့ၣ် တၢ်သ့တၢ်လၢ်လၢပကိးကလၢကီၢ်ပယီၤအဝဲန့ၣ် talent show ဖဲန့ၣ်မ့ၢ်နီၤ. ဒီးနမ့ၢ်ကွၢ်န့ၣ်နီၤ အဝဲန့ၣ်အသူၣ်စၢ်သးဘီၣ်လီၤနီၤ, အသးစၢ်စၢ်ဖိလီၤနီၤ, ဒီးအဒိၣ်တၢ်ဂ့ၤလၢနီၢ်ခိနီၢ်သးခံကပၤလၢလီၤ ပှၤဝဲန့ၣ်နီၤ, ပှၤအဲၣ်အီၤန့ၣ် အိၣ်ဖးအါညါမ့ၢ်နီၤ. ဒီးပှၤသ့ၣ်ညါအီၤလၢအဝဲန့ၣ် အမဲရကၤသ့ၣ်အိၣ်ဒီးဒူၣ်လီၤနီၤ, မ့ၢ်ဘၣ်တဲန့ၣ်လၢအဝဲန့ၣ် ထံကီၢ်လၢကယဲၢ်ပှၤကညီဖိလဲၤအိၣ်န့ၣ် ပှၤသ့ၣ်ညါအီၤအိၣ်လီၤမ့ၢ်နီၤ. တတူၢ်ကလာ်တၢ်ကဲထီၣ်သးအီၤန့ၣ်န့ၣ် သုဟးလူၤကနၣ်ယၤနီၤ, ယထံၣ်ဝဲဒၣ်အဆိကတၢၢ်လၢဒ်သိးသရၣ်မုၣ် Smaller သ့ၣ် သရၣ်မုၣ်အဝဲန့ၣ် Linda သ့ၣ် post မ့ၢ်နီၤ. ဘျီန့ၣ် ယဖးဝဲန့ၣ်နီၤ ကဲဒၣ်ဒ်သိးလၢ တၢ်သံကွၢ်အိၣ်ထီၣ်မ့ၢ်နီၤ, တၢ်သံကွၢ်အိၣ်နီၤ, နာ်က့သ့ၣ် oh Galaxy Star နီၤ, yes, he is a Galaxy Star နီၤ, ကဲဝဲဒၣ် Galaxy Star အကလုၢ်မုာ်ဒိၣ်မးနီၤ. ဒီး ဖဲန့ၣ်န့ၣ် ယၤန့ၣ် ယတအဲၣ်ဒိးဟးစးဆူၣ်ဘၣ်မ့ၢ်နီၤ, ဘၣ်မနုၤဃိလဲၣ် ဖဲလၢအဝဲ စူးကွံာ်သးကန့ၣ်ဒီး ပှၤလၢအအဲၣ်ဘၣ်အီၤသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ဒိလံထံအဃိန့ၣ် ယတအဲၣ်ဒိးလဲၤသံကွၢ်အါထီၣ်တၢ်ဘၣ်နၤ, ပကဘၣ်ပှ့ၤကဲကလဲၣ်နၢ်ပၢၢ်ဝဲတၢ်တူၢ်ဘၣ်အံၤမ့ၢ်နီၤ. နာ်က့သ့ၣ်တနံၤအံၤဒ်န့ၣ် အဝဲန့ၣ် ယကွၢ်ဝဲဒၣ်လၢ post ဟဲထီၣ်ဝဲဒၣ်လၢပှၤပာ်လီၤဝဲဒၣ်အဂီၢ်တခါန့ၣ် သုထံၣ်မ့ၢ်ဧါနီၤ, အဂီၢ်သ့ၣ်တဖၣ်န့ၣ်နီၤ, တပိာ်န့ၣ်တွံၢ်နီၤ, ဘျီဒ်န့ၣ် ပတဲဝဲဒၣ်လၢအခီၣ်ထံးဒီး ပတဲဒၣ်လၢ ယနၢ်ဟူဝဲဒၣ်လၢန့ၣ်ထံၣ်လၢယထံၣ်မ့ၢ်နီၤ, ပှၤနီၤတဲဒၣ် အဝဲန့ၣ် motorcycle accident, တနီၤတဲဒၣ်လၢအကစၢ်မၤသံလီၤသးနီၤ. ဘၣ်ဆၣ်ဒီးနကွၢ်လၢတၢ်ဂီၤန့ၣ် ဒီပုၢ်ဝဲၢ်နီၤ, look at the picture နီၤ, နကွၢ်လၢတၢ်ဂီၤန့ၣ် နသ့ၣ်ညါတဘျီဃီလီၤနီၤ, တလိၣ်မးန့ၣ် နဟးလူၤသံကွၢ် တလိၣ်မးန့ၣ် ပှၤတဲနၤဘၣ်နီၤ. အဲၣ်စ့မူ အဝဲန့ၣ် တၢ်ကဲထီၣ်သးဒီးနီၤ, အဲၣ်စ့မူ ဖြစ်ရပ် ကြည့်လိုက်လို့ရှိရင်နော်, သူ့ဓာတ်ပုံနဲ့ ကြည့်တာနဲ့ တစ်ခါတည်း တန်းသိတယ်, ဘယ်သူမှ ပြောစရာမလိုဘူးနော်. သူ ဆုံးသွားတာနော်, အခြားပယောဂကြောင့်နော်, အခြားပယောဂကြောင့် အဲ့လိုပဲ ပြောချင်တယ်နော်. အဝဲစူးကွံာ်သးန့ၣ်လၢပှၤအဂၤအဃိလီၤ, တမ့ၢ်လၢအကစၢ်မၤဘၣ်နီၤ, တမ့ၢ်လၢအကစၢ်မၤဘၣ်နီၤ. တၢ်လဲၤလၢကဖဲကီၢ်ဟဲက့ၤ တသီခံသီမ့ၢ်ဧါနီၤ, တဲဒၣ်နီၤ, ဘျီကဲထီၣ်လၢဘီကီၢ်ဖဲန့ၣ်နီၤ. ဘျီဒ်န့ၣ် ယဆိကမိၣ်တၢ်ကဲအံၤန့ၣ် နမ့ၢ်အဲၣ်ဒိး investigate န့ၣ် ညီလီၤမ့ၢ်နီၤ, ညီစံးတၢ်န့ၣ်ဒၣ် နကွၢ်စၢ်ဝဲ ပှၤတဂၤန့ၣ် ဒ်သိးညီနုၢ်တၢ်မူတၢ်ရၤမ့ၢ်ကဲထီၣ်တခါန့ၣ် ပှၤတဂၤဝဲန့ၣ် နက့ၤ trace က့ၤဝဲဒၣ်, နက့ၤ trace ဝဲဒၣ်လၢအပူၤကွံာ် တချုးဒ်တၢ်ကဲထီၣ်သးန့ၣ် အလဲၤဖဲလဲၣ်က့ၤဖဲလဲၣ်မၤမနုၤလဲၣ်, လဲၤဒီးမတၤလဲၣ် က့ၤဒီးမတၤလဲၣ်, ဒီးမ့ၢ်ဝံၤန့ၣ် နကွၢ်ဝဲဒၣ်လၢအသကိးလဲၣ်, အရ့ဒီးမတၤလဲၣ်, အသမူသကိးသ့ၣ်တဖၣ် အမၤတၢ်မနုၤလဲၣ်သ့ၣ်တဖၣ် ခဲလၢာ်ခဲဆ့နီၤ. မ့ၢ်ဝံၤန့ၣ် ပိာ်ထွဲဝဲဒၣ် စ့နီၤ, တၢ်လၢစ့န့ၣ် အါတက့ၢ်ကဲ motive မ့ၢ်နီၤ, အဝဲန့ၣ် စ့ဂ့ၢ်ကျိၤသ့ၣ်န့ၣ် အါတက့ၢ်တၢ်ကဲထီၣ်ဝဲဒၣ်ဒ်အံၤနီၤ, အဃိသတးန့ၣ် အရ့ဒီးမတၤလဲၣ်နီၤ, လၢအသး တၢ်အဲၣ်ဂ့ၢ်ဝီတပၤသ့ၣ် ကျိၣ်စ့ဂ့ၢ်ဝီတပၤန့ၣ် နစံးခဲလၢာ်နီၤ, မ့ၢ်ဝံၤန့ၣ် နထံၣ်လီၤမ့ၢ်နီၤ, နထံၣ်လီၤမ့ၢ်နီၤ. Yes, အဝဲန့ၣ်ကဲဒၣ်ဒ်သိးပှၤမၤသံအီၤလီၤမ့ၢ်နီၤ, ပှၤမၤသံအီၤလီၤ. Let's be honest နီၤ, ပကတဲရှဲရှဲလီၤ ရှင်းရှင်းပဲပြောမယ်နော်. အဝဲန့ၣ် ဒ့ဖိအဲၣ်စ့မူန့ၣ် ကဲပှၤမၤသံအီၤလီၤနီၤ, အဃိန့ၣ် ပှၤအၢပှၤသီသ့ၣ်တဖၣ်အံၤနီၤ, တၢ်သူၣ်ကညီၤသးကညီၤတအိၣ်နီတစဲးဘၣ်နီၤ. ယကွၢ်လီၤဝဲဒၣ်အဂီၤန့ၣ် အမဲာ်သးဒီတဘ့ၣ်နီၤ, အမဲာ်သးဒီတဘ့ၣ်န့ၣ် ညီညါနီၤ, နကွၢ်စးဝဲအမဲာ်သးန့ၣ်ဂီၤဘျီဒီး အမဲာ်သးလၢ အဝဲန့ၣ် အထွဲတပၤနီၤ, ဖဲဖဲအံၤသ့ၣ်န့ၣ် အလီၢ်အိၣ်ဝဲဒၣ်နီၤ. ဘျီဒ်န့ၣ် နကွၢ်စးအမဲာ်သးန့ၣ် ဆီတလဲဘျီဃီနီၤ, အညီဒ်တလၢအဖျါလီၤညါလၢပှၤအိၣ် 60 နီၢ်ကီၢ်န့ၣ် အဝဲအိၣ် 20 ဘျဲၣ်လီၤမ့ၢ်နီၤ. ဘျီအစုသ့ၣ်လၢတခီန့ၣ် အဖီလာ်ဖဲန့ၣ် အလီၢ်အိၣ်စ့ၢ်ကီး အလီၢ်အိၣ်စ့ၢ်ကီးလၢဖဲအံၤသ့ၣ်န့ၣ် ဒီးအလီၢ်အလီၤဂာ်ဒ်သိးတၢ်ခိၣ်ကၠူတမံၤမံၤမ့ၢ်နီၤ. ဘျီချၢဃံသ့ၣ်န့ၣ် နကွၢ်ဝဲဒၣ်လၢထီၣ်ဝဲဒၣ်န့ၣ် ညီဝဲဒၣ်ဒ်သိး ပှၤကမၤဒၢၣ်အီၤဆံးအါလဲၣ်မ့ၢ်နီၤ, မဲာ်တူၢ်မဲာ်ခွံသ့ၣ်လီၤမၢ်ကၠီနီၤ. ဒီးခိၣ်သၣ်ဃံ, ခိၣ်သၣ်ဃံနီၤ, ယတထံၣ်လၢတၢ်ဂီၤတဘ့ၣ်န့ၣ်ဘၣ်နီၤ, နာ်က့သ့ၣ်န့ၣ် ယထံၣ်ဝဲဒၣ်လၢမုၢ်ဂီၤကၢၢ်န့ၣ် အခိၣ်သၣ်ဃံယဝဲဖဲဖဲအံၤန့ၣ်မ့ၢ်နီၤ, အဘၣ်ဒိဝဲဒၣ်အဝဲန့ၣ် ပဲာ်ဖးဝဲဒၣ်, ပဲာ်ဖးဝဲဒၣ်နီၤ. အဃိန့ၣ် ယနၢ်ဟူလၢ ယိၤတဝဲန့ၣ် ပှၤဘၣ်မူဘၣ်ဒါလၢတၢ်ဆါဟံၣ်မ့ၢ်နီၤ, အဝဲသ့ၣ်ထုးထီၣ် 31 နံၣ်ဒံးလီၤ, 31 နံၣ်ဆၢဆၢဖိလီၤနီၤ, အလီၤဂာ်လၢပှၤ 20 ဘျဲၣ်လီၤ, ဒ်သိး 26, 27 ဆါန့ၣ်မ့ၢ်နီၤ, အခါကၢ်န့ၣ်မ့ၢ်နီၤ. ဒီးယနၢ်ဟူဝဲဒၣ်လၢ ကၠီၣ်တဲာ်ပှၤဘၣ်မူဘၣ်ဒါသ့ၣ်န့ၣ် ထုးထီၣ်ဝဲဒၣ် ဒ်သိး ထုးထီၣ်ဝဲဒၣ်ဒ်သိး death certificate မ့ၢ်နီၤ, တၢ်သံအလုၢ်လၢတဲဒၣ်လၢ ကစၢ်မၤသံလိာ်သးန့ၣ် တၢ်လၢကၠီၣ်တဲာ်သ့ၣ်န့ၣ် so corrupt နီၤ, အဝဲန့ၣ် ထိုင်းပလ္လီ အရမ်းလာဘ်စားတယ်နော်, အဝဲန့ၣ်ကၠီၣ်တဲာ်ပလ္လီသ့ၣ်န့ၣ် အဝဲသ့ၣ်အီၣ်ကဘျံးအီၣ်ကဘျၣ်တၢ်လီၤ. နကွၢ်စးနီၤ, နဆိကမိၣ်စးဝဲနီၤ, အကဲထီၣ်ဝဲဒၣ်န့ၣ်နီၤ, အဲၣ်စ့မိၣ်န့ၣ် အကဲပှၤကီၢ်ပယီၤဖိအဃိန့ၣ် အဝဲသ့ၣ်တခဲဘၣ်. မ့ၢ်ကဲထီၣ်ဘၣ်ဖုပှၤအမဲရကၤဖိန့ၣ် အလူၤဝဲဒၣ်တဘျီဃီနီၤ, ဒ်သိးလၢအပူၤကွံာ်ပူၤကွံာ်အမဲရကၤလဲၤသံလၢအထံကီၢ်တၢ်ကဲထီၣ်သးတၢ်မူတၢ်ရၤန့ၣ် လူၤဝဲဖီၣ်ထိၣ်ဝဲဒၣ်တဘျီဃီမ့ၢ်နီၤ, ဖီၣ်ထိၣ်ဝဲဒၣ်တဘျီဃီလီၤ. အဃိသတးန့ၣ် နထံၣ်ဧါ, ကၠီၣ်တဲာ်န့ၣ် အတခဲပှၤကညီဖိဘၣ်နီၤ, အတခဲဘၣ်နီၤ, မ့ၢ်ကနတအိၣ်ဒီးထံကီၢ်ဘၣ်မ့ၢ် နအိၣ်ဟဲလၢကီၢ်ပယီၤန့ၣ် they don't care နီၤ. ယတဲပှၤကညီဖိသ့ၣ်နီၤ, သုစ့သုကျိာ်မ့ၢ် သုမ့ၢ်လဲၤ vacation န့ၣ် လဲၤလၢထံကီၢ်ဂၤနီၤ, တလိၣ်နမၤကဲဒိၣ်ထီၣ်ကၠီၣ်တဲာ်ကီၢ်ဘၣ်နီၤ. ယထံၣ်ဝဲဒၣ်အါမးလၢအဝဲ discriminate ဝဲဒၣ်နီၤ, ဒ်သိးကွၢ်တလီၤပှၤကညီသ့ၣ်နီၤ, ဒ်သိးတၢ်ကဲထီၣ်ဒီးအဲၣ်စ့မိၣ်ဝဲန့ၣ် ကၠီၣ်တဲာ်ပှၤဘၣ်မူဘၣ်ဒါတဝဲန့ၣ်နီၤ, တအဲၣ်ဒိး investigate ဝဲဒၣ်ဘၣ်နီၤ, တအဲၣ်ဒိး investigate ဝဲဒၣ်ဘၣ်နီၤ. ထုးထီၣ်ဝဲဒၣ်လံာ်လၢအကစၢ်မၤသံအသးဒၣ် နကွၢ်ပှၤတဂၤန့ၣ် အမဲာ်သးညီတဘၢဘၢညါ, အမိၢ်ပှၢ်လိၤဒီတဂၤန့ၣ် ဘၣ်ဒိဘၣ်ထံးတဘၢဘၢညါသ့ၣ်နီၤ, ဘၣ်ဒိဘၣ်ထံးတဘၢဘၢညါသ့ၣ်န့ၣ်နီၤ. အဃိသတးန့ၣ် မ့ၢ်မတၤမတၤမၤသံအီၤဒ်န့ၣ် ယတသ့ၣ်ညါဘၣ်, ခီဖျိလၢ ယတသ့ၣ်ညါဘၣ်စံးတၢ်န့ၣ် ဆီၣ်သူဆီၣ်ဝါဒ်တသ့ၣ်ညါဘၣ်, နာ်က့မ့ၢ်မတၤမတၤဒ်ပှၤသ့ၣ်ညါကိးဂၤဒဲးလီၤ. ဘၣ်မ့ၢ်ဒၣ်လၢအတဝၢပူၤလီၤနီၤ, ဝဲန့ၣ် ပှၤလၢအဘူးဒီးအီၤလီၤ, ပှၤလၢအဘူးဒီးအီၤမၤဝဲဒၣ်လီၤ တၢ်မၤဝဲန့ၣ်န့ၣ်နီၤ. အဃိသတးန့ၣ် ယတၢ်ဆိကမိၣ်ဒ်ကဘၣ်မ့ၢ်ဒၣ်လၢကျိၣ်စ့အဂ့ၢ်အကျိၤလီၤ, ဘၣ် motive မ့ၢ်နီၤ. မ့တမ့ၢ်လၢကျိၣ်စ့အဂ့ၢ်အကျိၤဒ်န့ၣ်နီၤ တၢ်ဂ့ၢ်အဂၤတအိၣ်ဘၣ်, တၢ်ဂ့ၢ်အဂၤတအိၣ်ဘၣ်, ပှၤလၢအဘူးဒီးနၤန့ၣ် အမၤနၤန့ၣ်နီၤ အါတက့ၢ်ကျိၣ်စ့အဂ့ၢ်အကျိၤလီၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ, ဘၣ်ဃးလၢကျိၣ်စ့န့ၣ်မ့ၢ် တဘၣ်နာ်ဝဲဒၣ်ပှၤကညီနီတဂၤတဂ့ၤ. ဒီးဆီဒၣ်တၢ်န့ၣ် သုက့ၤလီၤလၢယိၤကီၢ်သ့ၣ်န့ၣ်နီၤ, သုဟးကၠီၣ်စ့သ့ၣ်မ့ၢ်နီၤ, တဘၣ်နာ်ကျီပှၤကညီတဂ့ၤနီၤ. တၢ်လၢကျိၣ်စ့အဃိသတးန့ၣ်နီၤ အဝဲန့ၣ် ပှၤမၤသံတၢ်နီၤ ကဲထီၣ်ဝဲဒၣ်ဒ်နီၤ ကဲထီၣ်ဝဲဒၣ် အိၣ်ဝဲဒၣ်အါမးလီၤနီၤ. အဃိသတးန့ၣ် အဂၤတမံၤန့ၣ် အဝဲရ့ဝဲဒၣ်ပှၤသ့ၣ်တဖၣ်န့ၣ်နီၤ, ပှၤသ့ၣ်တဖၣ်န့ၣ်နီၤ တမ့ၢ်ပှၤကညီကလုာ်ဒူၣ်ဘၣ် တသ့ၣ်ညါလီၤနီၤ. ဒီးပှၤသ့ၣ်တဖၣ်န့ၣ် ကဘၣ်ထွဲစ့ၢ်ကီးဝဲဒၣ်လၢပှၤဂဲၤဝဲဒၣ် ထံရူၢ်ကီၢ်သဲးတပၤ, ထံရူၢ်ကီၢ်သဲးတပၤနီၤ. အဃိသတးန့ၣ် ယအဲၣ်ဒိးတဲဝဲဒၣ်မ့ၢ်နီၤ, ယအဲၣ်ဒိးတဲဒၣ်ပှၤကညီဖိသ့ၣ်မ့ၢ်နီၤ, လီၤဆီဒၣ်တၢ် ဒီပုၢ်ဝဲၢ်ပှၤကညီဖိလၢဒိၣ်ထီၣ်လၢကီၢ်ပယီၤသ့ၣ်မ့ၢ်နီၤ, အဝဲန့ၣ် တဘၣ်ဆိကမိၣ်ဒိၣ်ဝဲဒၣ်ပှၤသ့ၣ်တဖၣ်န့ၣ် ထဲန့ၣ်တဂ့ၤနီၤ. I can speak Burmese, ဗမာစကားနဲ့ ပြောလို့ရတယ်နော်, ကရင်စကားနဲ့ အရင်ပြောမယ်နော်. သုအိၣ်ဒိၣ်ထီၣ်လၢကီၢ်ပယီၤသ့ၣ်တဖၣ်န့ၣ်နီၤ တဘၣ်နးဘျီးမဲာ်ဝဲဒၣ်ပှၤသ့ၣ်တဖၣ်န့ၣ်တဂ့ၤနီၤ. ယတဲပှၤသ့ၣ်တဖၣ်န့ၣ်န့ၣ်နီၤ ပှၤသ့ၣ်တဖၣ်န့ၣ် ယကပျးသုလၢတၢ်ပနီၣ်ကဲလီၤ ယတလိၣ်ကိးထီၣ်ယဲၢ်ထီၣ်ဘၣ်. ဘၣ်မနုၤဃိလဲၣ် ပထံၣ်ဘၣ်ဝဲဒၣ်အါဘျီလံ ပထံၣ်ဘၣ်ဝဲဒၣ်အါဘျီလံ လၢပှၤသ့ၣ်တဖၣ်အံၤန့ၣ် သူအီၣ်ဝဲဒၣ်ပှၤကညီတၢ်ပၢၢ်ဆၢဖဲလၢအလိၣ်ဘၣ်ဝဲဒၣ်အဆၢကတီၢ်, အမ့ၢ်တလိၣ်ဘၣ်ဝဲဒၣ်လၢအဆၢကတီၢ်န့ၣ် အဟဲတုၤလၢထံချၢကီၢ်ချၢန့ၣ်ယါ, အတ advocate န့ၢ်ပှၤကညီတၢ်နီတဘျီဘၣ်. အဃိသတးန့ၣ် သုဂဲၤလိာ်လၢသုထံသုကီၢ်အဂီၢ်န့ၣ် ဂဲၤလိာ်, လၢပှၤကညီထံကီၢ်အဂီၢ်န့ၣ် ဂဲၤလိာ်. ဘၣ်ဃးဒီးလၢအဝဲန့ၣ် တၢ်တဒူၣ်န့ၣ် အထံရူၢ်ကီၢ်သဲးန့ၣ် လဲၤမၤဘူၣ်တဂ့ၤ. ဘၣ်မနုၤဃိလဲၣ်နီၤ, ပှၤသ့ၣ်တဖၣ်န့ၣ် at the end of the day နီၤ, at the end of the day နီၤ, they still discriminate you နီၤ. အဃိသတးန့ၣ် ဝဲန့ၣ် ယဆိကမိၣ်တၢ်ဂ့ၢ်တခါအံၤဒ်နီၤ KNU ဘၣ်ၡံမူဒါမး, KNU ဘၣ်ၡံမူဒါမး, အဝဲန့ၣ် နကွၢ်စးဝဲဒ်သိးလၢ ရှ့လ့လီမ့ၢ်ဧါနီၤ, ရှ့လ့လီန့ၣ် ပယီၤအဲၣ်ဒိးစံၣ်ဝဲဒၣ်လၢပှၤကညီတၢ်ပၢၢ်ဆၢလီၤဒီဒူၣ်မ့ၢ်ဧါနီၤ. ဒီးပယီၤသ့ၣ်တဖၣ်န့ၣ် လၢခံန့ၣ် ဟဲတုၤလၢအမဲရကၤ ဟဲတုၤလၢအီစထြ့လယါ ဟဲတုၤလၢ Sweden Norway ဒီဒူၣ်နီၤ. အတဲစၢၤပှၤကညီထံရူၢ်ကီၢ်သဲးပှဲၤဘျီလဲၣ်, zero နီတဘျီဘၣ်. အတဲစၢၤပှၤကညီထံရူၢ်ကီၢ်သဲးပှဲၤဘျီလဲၣ်, နီတဘျီဘၣ်. တကးဒံးဘၣ်န့ၣ် နမ့ၢ်မၤသးကွၢ်တၢ်ဘူၣ်တမံၤမံၤ တၢ်ဟူးတၢ်ဂဲၤတမံၤမံၤန့ၣ်နီၤ အဝဲသ့ၣ်န့ၣ် တအဲၣ်ဒိးမးလၢပှၤကညီဖိကယူၤထီၣ်အနီၣ်သ့ၣ်ယၤဘၣ်. တအဲၣ်ဒိးမးလၢပှၤကညီဖိကယူၤထီၣ်အနီၣ်သ့ၣ်ယၤဘၣ်. အဃိသတးန့ၣ် don't trust them နီၤ, တလိၣ်နာ်ပှၤသ့ၣ်တဖၣ်န့ၣ်ဘၣ်နီၤ, ဒီးတလိၣ်သုဂဲၤလိာ်ဝဲဒၣ်လၢအထံရူၢ်ကီၢ်သဲးဘၣ်. အထံကီၢ်မ့ၢ်န့ၢ်န့ၣ် အကဒုကဒါက့ၤဝဲဒၣ်ပှၤကညီဖိလီၤ. ကတဲဒၣ်ပှၤကညီဖိလီၤနီၤ, သုဘၣ်ဂဲၤလိာ်သုထံရူၢ်ကီၢ်သဲးစးန့ၣ်လီၤ. ယသ့ၣ်ညါပာ်စၢၤလံနီၤ, ယသ့ၣ်ညါပာ်စၢၤနကွၢ်တၢ်စံၣ်စိၤန့ၣ်နီၤ, ဖျါဝဲဒၣ်လံနီၤ. အဃိသတးန့ၣ်နီၤ မအလ spy, our Karen people back there need to be very careful. ယဆိကမိၣ် တၢ်ဝဲန့ၣ် ကဘၣ်မ့ၢ်ဒၣ်ပှၤလၢအတဝၢပူၤလီၤ, အတဝၢပူၤလီၤ, အတဝၢပူၤလၢ ပှၤလၢအဘူးဒီးအီၤလီၤ, လၢကျိၣ်စ့အဃိ, ကျိၣ်စ့အဃိလီၤ. အဃိသတးန့ၣ် ပှၤကဘၣ် investigate ဝဲဒၣ် ပှၤလၢအဘူးဒီးအီၤ, ပှၤလၢအရ့ဒီးအီၤန့ၣ်မတၤလဲၣ်, ပှၤလၢအဘူးဒီးအီၤန့ၣ် suspect နီၤ, ပှၤလၢအဘူးဒီးအီၤနီၤ, သူနဲ့နီးတဲ့လူတွေ တရားခံပဲ အဝဲန့ၣ် အစ့မူ, အဝဲန့ၣ် အစ့မူတၢ်ဂ့ၢ်န့ၣ်နီၤ, ယကွၢ်ဘၣ်လီၤန့ၣ် အစ့မူန့ၣ် ဆိုတော့ အစ့မူ ပှၤမံၤဒ်သိးလိာ်သးတလၢန့ၣ်နီၤ, okay နီၤ, အဃိသတးန့ၣ် လၢခံန့ၣ် အဝဲန့ၣ် ပှၤကညီလၢအမၤသကိးတၢ်ဒီးအဝဲန့ၣ် ပှၤဂဲၤထံရူၢ်ကီၢ်သဲးလၢကီၢ်ပယီၤသ့ၣ်တဖၣ်နီၤ, သုကဘၣ်ပလီၢ်သုသးမးနီၤ, သုကဘၣ်ပလီၢ်သုသးသပှၢ်တၢၢ်လီၤ. ကၠီတဲကီၢ်ပူၤန့ၣ် အဝဲသ့ၣ်တၢ်မဲာ်ချံအိၣ်ဒီဒူၣ်, မဲဆီးပူၤန့ၣ် အတၢ်မဲာ်ချံအိၣ်ဒီဒူၣ်, အဃိသတးန့ၣ် ဘၣ်ပလီၢ်သးသပှၢ်လီၤနီၤ, ဘၣ်ပလီၢ်သးသပှၢ်တၢၢ်လီၤ. ဒီးအဂၤတမံၤန့ၣ်နီၤ, သုကဘၣ်ဝဲန့ၣ် သုတဘၣ်ပာ်ဒိၣ်ဝဲဒၣ်ကၠီတဲပလံးသ့ၣ်တဖၣ်တဂ့ၤ. ပှၤသ့ၣ်တဖၣ်အံၤန့ၣ်ဧါ, သုမ့ၢ်တကဲထံဒိၣ်ကီၢ်လဲၢ်ဖိဘၣ်န့ၣ် အတခဲသုနီတဂၤဘၣ်. ယတဲဝံၤလံန့ၣ်, အဃိသတးန့ၣ် လၢခံလၢလာ်န့ၣ် သုမ့ၢ်က့ၤလီၤန့ၣ် အစ့မူ လၢခံလၢလာ်န့ၣ်နီၤ, သုကျိၣ်စ့မ့ၢ်အိၣ်န့ၣ်ဧါ, ဟး vacation လၢသုကီၢ်ဂၤန့ၣ် တလိၣ်က့ၤလီၤမၤကဲဒိၣ်ဝဲန့ၣ် ကၠီတဲကီၢ်ဘၣ်နီၤ, they don't care about us နီၤ. ပှၤလၢအဘူးဒီးအီၤလီၤမး, ပှၤလၢအဘူးဒီးအီၤလီၤ, အတွင်းလူပဲနီၤ, အတွင်းလူပဲ အဃိန့ၣ် အတဲအတီမုာ်ဒီး ပှၤတဲတၢ်ကဲထီၣ်န့ၣ်လၢအတဲအတီမုာ်အဟံၣ်လီၤမ့ၢ်ဧါ, တဲအတီမုာ်အဟံၣ်လီၤမ့ၢ်ဧါ, right? အစ့မူဆုံး ဘယ်မှာဆုံးသွားလဲ, သူလမ်းပေါ်မှာဆုံးတာမဟုတ်ဘူး, သူဆေးရုံမှာဆုံးတာမဟုတ်ဘူး, သူ့ရဲ့ချစ်သူရည်းစားအိမ်မှာဆုံးတာနော်. သူ့ကိုယ်သူသတ်သေတာလည်းမဟုတ်ဘူးနော်, သူများလက်ချက်နော်. နောက်ကျောကို ဓားနဲ့ထိုးတဲ့လူရဲ့လက်ချက်ပဲနော်, အစ့မူသေဆုံးသွားတာနော်. အဃိသတးန့ၣ် ထိုင်းပုလိပ်တွေကလည်း ဥစ္စာ လာဘ်စားတယ်နော်, ထိုင်းပုလိပ်တွေအရမ်းလာဘ်စားတယ်, ပိုက်ဆံနဲ့ပိတ်လိုက် သူ့ပါးစပ်ပိတ်ပြီနော်. ဘာဖြစ်လို့ ထိုင်းပုလိပ်တွေက သူသေတာကို ဥစ္စာ suicide ကိုယ့်ကိုယ်ကိုသတ်သေတာလို့ ဥစ္စာ သေတမ်းစာထုတ်တာလဲ. တကယ်ဆို ဓာတ်ပုံကြည့်လိုက်ရင်လည်း အခြားပယောဂကြောင့်ဆိုတာသိတယ်နော်. အဝဲနကွၢ်လီၤလၢတၢ်ဂီၤန့ၣ် နကယၤဘၣ်ဒီးဃီလီၤနီၤ. အဃိန့ၣ် လီၤသးဘၣ်ဒိသပှၢ်တၢၢ်နီၤ လၢအဟံၣ်ဖိဃီဖိသ့ၣ်ဒီး အမိၢ်မ့ၢ်နီၤ, အမိၢ်ဒီးအဝဲန့ၣ် ဒီပုၢ်ဝဲၢ်ဟံၣ်ဖိဃီဖိသ့ၣ်အဂီၢ်ဒ်န့ၣ် နီၤသးအုးဒိၣ်ကတၢၢ်လီၤမးနီၤ. မ့ၢ်ဃိအဝဲတၢ်အိၣ်မူဂ့ၤကျဲဒ်လၢကဘၣ်လဲၤထီၣ်န့ၣ် အိၣ်ဖးယံာ်တမံၤနီၤ. နာ်က့သ့ၣ်န့ၣ်နီၤ ယထံၣ်ဝဲဒၣ် ယအဲၣ်ဒိးဟ့ၣ်ပလီၢ်ဝဲဒၣ်နီၤ တဲတထံၣ်န့ၣ် ရ့ပှၤကမၣ်, ရ့ပှၤကမၣ်, ရ့ပှၤကမၣ်နာ်န့ၢ်ပှၤဒိၣ်တလၢ မ့ၢ်ဃိလဲၣ် ပှၤတဒူၣ်န့ၣ် နနာ်န့ၢ်အီၤတသ့ဘၣ်နီၤ. ဒီးခံမံၤတမံၤန့ၣ် ယအဲၣ်ဒိးဟ့ၣ်ပလီၢ်ဝဲဒၣ် ပှၤကညီလၢအမၤထံရူၢ်ကီၢ်သဲးသ့ၣ်တဖၣ်လၢအမၤသကိးတၢ်လၢပယီၤကလုာ်ဒူၣ်သ့ၣ်တဖၣ်န့ၣ် ပလီၢ်သုသး ယတဲရှဲရှဲလီၤ. ယၤယသွံၣ်န့ၣ် ပယီၤသွံၣ်ဘၣ် 50 မျးကယၤ နာ်က့ယတဲရှဲရှဲလီၤ. သုနာ်ပှၤသ့ၣ်တဖၣ်န့ၣ် 100% တသ့ဘၣ်. တၢ်စံၣ်စိၤပူၤန့ၣ် သုထံၣ်လံနီၤ, သုအိၣ်မူဘၣ်လံ. နကွၢ်လၢအဝဲန့ၣ် တၢ်ကဲထီၣ်နီၤ, တချုးတၢ်ကဲထီၣ်ဘၣ်, တချုးဒ်လၢအဝဲန့ၣ် ကီၢ်ပယီၤတၢ်ပျံၤထီၣ်ဘၣ်န့ၣ်, ကဲ, ပှၤကညီတၢ်ပၢၢ်ဆၢန့ၣ် အဝဲသ့ၣ်ကိးဝဲဒၣ်လၢတဘိတဘိမ့ၢ်ဧါနီၤ, ကိးဝဲဒၣ်လၢပှၤပူထီၣ်လီထီၣ်တၢ်မ့ၢ်ဧါနီၤ. ဘၣ်ဆၣ်ဒီးတၢ်ပူထီၣ်တဘျီဃီန့ၣ် ဟဲထီၣ်စံၣ်လၢပှၤကညီအဝဲန့ၣ် ဟဲထီၣ်စံၣ်လၢပှၤကညီအိၣ်တၢ်လီၢ်တၢ်ကျဲမ့ၢ်ဧါ. မ့ၢ်ဝံၤန့ၣ် ဟဲဒိးတမံၤသးလၢပှၤကညီအဝဲန့ၣ်တၢ်ပၢၢ်ဆၢ, ဒီးတယံာ်တမီၢ်န့ၣ် လဲၤလၢကီၢ်ချၢ, မ့ၢ်လဲၤတုၤလၢကီၢ်ချၢန့ၣ် KNU အမံၤမးတယၢၤထီၣ်နီတဘျီလၢၤဘၣ် ပှၤသ့ၣ်တဖၣ်န့ၣ်နီၤ. မယ်ရီလေး သူ့ကောင်မလေးက ဘာဖြေရှင်းချက်မှမပေးဘူး, သူအခန်းထဲမှာဆုံးသွားတာနော်. သူ့ကောင်မလေးက ဥစ္စာ အနီးဆုံးတရားခံပဲလေနော်. ဥစ္စာ သူက အဲ့ဒီမှာဆုံးသွားတာကို, သူဆုံးသွားတာလည်း ဥစ္စာ သက်သေတွေဘာတွေ အဲ့လိုမျိုး ထူးထူးခြားခြား ရှာစရာမလိုဘူးလေနော်. သူ့မျက်နှာကိုပဲကြည့်လိုက်, ရောင်ကန်းနေတာပဲနော်. 31 နှစ်အရွယ် လူလတ်ပိုင်းအရွယ် လူတစ်ယောက်က 60 ကျော် လူတစ်ယောက်နဲ့တူသွားတယ်နော်. သူ့မျက်ခုံးတွေဘာတွေတောင်မှလည်း မရှိတော့ဘူးနော်. ဒီမျက်နှာပေးမှာလည်း ဒဏ်ရာနဲ့, သူ့လက်မောင်းမှာလည်း ဒဏ်ရာနဲ့, ကျောမှာလည်း အကုန်လုံး ဒဏ်ရာနဲ့, ခေါင်းမှာလည်း ကွဲတဲ့ဒဏ်ရာနဲ့နော်. အဲ့ဒီကောင်မက ဘာဖြစ်လို့ ဘာဖြေရှင်းချက်မှ မပြောနိုင်တော့ဘူး. သူ့အိပ်ခန်းထဲမှာဖြစ်တာလေ, သူ့အိမ်ထဲမှာဖြစ်တာဆိုတော့ သူသိရမယ်, သူသိရမယ်, သူသိရမယ်. အဃိန့ၣ် ပတဲကဲထီၣ်လၢအတၢ်တီမ့ၢ်တၢ်ခးပူၤန့ၣ်, နကလဲၤဃုဒ်ပှၤမၤသံတၢ်ဖဲလဲၣ်, ကဲထီၣ်လၢဟံၣ်ပူၤလၢမ့ၢ်ဧါ, နကလဲၤဃုဒ်ပှၤမၤသံတၢ်ဖဲလဲၣ်. အဃိသတးန့ၣ် ပှၤတနီၤဘၣ်ယိၣ်ဘၣ်ဘှီဝဲဒၣ် လၢပှၤမ့ၢ် ယဆိကမိၣ်အဝဲန့ၣ် အတၢ်တီမ့ၢ်ပယီၤဝဲ, ပယီၤလၢအဝဲန့ၣ် ဆံသၢဘိဆၢန့ၣ် အဝဲန့ၣ် ပှၤဘၣ်ယိၣ်ဝဲဒၣ်မ့ၢ်နီၤ, လၢဒ်သိးပှၤမ့ၢ်တဲသ့ၣ်နီၤ, ပှၤမ့ၢ်ဃိထံသ့ၣ်ညါသ့ၣ်န့ၣ်နီၤ, အဝဲသ့ၣ်ကဟဲမၤဘၣ်ဒိဝဲဒၣ်အဟံၣ်ဖိဃီဖိန့ၣ်. အဃိသတးန့ၣ် ပှၤတအဲၣ်ဒိးတဲဘၣ်, ပှၤတအဲၣ်ဒိးဃိထံသ့ၣ်ညါဘၣ်မ့ၢ်နီၤ, ခီဖျိလၢပှၤဘၣ်ယိၣ်ဝဲလၢအဝဲဟံၣ်ဖိဃီဖိတၢ်ဘံၣ်တၢ်ဘၢအဂီၢ်နီၤ. အဃိသတးန့ၣ် လီၤသးဘၣ်ဒိညါလီၤနီၤ, နမ့ၢ်ကဲဘၣ်ဖုးဟံၣ်ဖိဃီဖိနီၤ, နမ့ၢ်ကဲဘၣ်ဖုးအမိၢ်န့ၣ် နအဲၣ်ဒိးသ့ၣ်ညါမ့ၢ်နီၤ, မ့ၢ်မတၤလၢအမၤနဖိဒံးတဂၤလဲၣ် မ့ၢ်ဧါနီၤ. ယၤယအိၣ်လၢတၢ်ကပၤမးန့ၣ်နီၤ, ယတဘၣ်ဃိဘၣ်ဃးမးန့ၣ် ယသးဘၣ်ဒိတဘၢဘၢညါ, ဆိကမိၣ်စၢ်ကွၢ်အမိၢ်သ့ၣ်, ဆိကမိၣ်စၢ်ကွၢ်အဒီပုၢ်ဝဲၢ်သ့ၣ်နီၤ, ကတူၢ်ဘၣ်ဝဲဒၣ်ဆံးအါလဲၣ်နီၤ, ကတူၢ်ဘၣ်ဝဲဒၣ်ဆံးအါလဲၣ်နီၤ. လီၤသးကညီၤသပှၢ်လီၤ, လီၤသးဘၣ်ဒိသပှၢ်လီၤနီၤ, ယကွၢ်လီၤဝဲဒၣ်အဂီၤခါန့ၣ် တဘ့ၣ်တဘ့ၣ်တဘ့ၣ်နီၤ, ကွၢ်ယမဲာ်ထံလီၤညါနီၤ, ယဆိကမိၣ်ထံန့ၣ် ယသးဘၣ်ဒိညါနီၤ. အတၢ်ပိာ်မုၣ်သ့ၣ်ညါတၢ်ဂ့ၢ်အဒိၣ်ကတၢၢ်လီၤ. တယဲၢ်ခံမံၤအတၢ်ပိာ်မုၣ်လီၤ, တယဲၢ်ခးမံၤ, အတၢ်ပိာ်မုၣ်သ့ၣ်ညါဝဲဒၣ် ပတဲကဲထီၣ်လၢအဒၢးခးဝဲ, အတတဲတၢ်နီတထံၣ်ဘၣ်လၢၤ, အတတဲတၢ်နီတထံၣ်ဘၣ်လၢၤ, တၢ်ကဲထီၣ်လၢအဒၢးခးဝဲဒီး မ့မ့ၢ်ဘၣ်ဖုလၢပှၤဂုၤအဂၤဟဲမၤဒ်န့ၣ် ဘၣ်သ့ၣ်သ့ၣ်ပှၤကမၤဒၢးဃုာ်ဒီးန့ၣ်, ကဲ အဒိအဒုၣ်အဒါအိၣ်တၢ်န့ၣ်အဃိ, တၢ်လၢကဲထီၣ်န့ၣ် ကဲဒၣ်ပှၤလၢအဘူးဒီးအီၤလီၤ, အတွ့လူၤလီၤ, လၢတၢ်န့ၣ်အဃိန့ၣ် အဝဲတဂၤလီၤဘၣ်တူၢ်ဘၣ်. နဆိကမိၣ်စၢ်ဘၣ်နီၤ, နကဲလၢပှၤတၢ်အဲၣ်တီဒီတကးညါနီၤ, ပှၤမၤပသ့အီၤတဘိဘိညါန့ၣ် နမဲာ်ထံတတိၤမးတလီၤဘၣ်. ယထံၣ်လၢဟဲလၢတၢ်သံအီၤန့ၣ် ပာ်ဝဲဒၣ်ဒီး mask န့ၣ်, What are you hiding? ပာ်ခူသူၣ်မတၤဒ်လဲၣ်. နပာ် mask န့ၣ် နကပာ်ခူသူၣ်တၢ်နမံၤမံၤ တမ့ၢ် COVID-19 အဆၢကတီၢ်လၢၤနီၤ. ဒီးဟီၣ်ဝဲက့ၤမဲာ်ထံတတိၤမးတလီၤဘၣ်နီၤ, တၢ်အံၤ တၢ်ပိာ်မုၣ်ဝဲန့ၣ် ကဘၣ်ဖြေရှင်းဝဲနီၤ, အဝဲမ့ၢ်တကဲတယဲၢ်ခးဘၣ်န့ၣ် ကဘၣ်ဖြေရှင်းဝဲနီၤ. သူတယဲၢ်ခးမဟုတ်လို့ရှိရင် သူဖြေရှင်းရမယ်လေ. အဲၣ်စ့မူ စးဆုံးသွား သူ့အိပ်ခန်းထဲမှာဆိုတော့ သူဖြေရှင်းချက်ပေးရမယ်နော်. သူဆုံးတာ သူ့ကိုယ်သူ သတ်သေတာမဟုတ်ဘူးဆိုတော့ သက်သေက လိုက်ကြည့်လိုက်ရှာနေစရာမလိုဘူးနော်. သူ့မျက်နှာရောင်ကန်းနေတာ ခေါင်းလည်းကွဲတယ်နော်, လက်မောင်းတွေမှာလည်းဒဏ်ရာနဲ့ ကျောပြင်တစ်ခုလုံးလည်းဒဏ်ရာနဲ့, အဲဒါသက်သေပဲလေ. ယဆိကမိၣ်လၢပှၤကဒိဃာ်ဒၣ်တၢ်ဂီၤဒ်မနုၤမနုၤနီၢ်လီၤ. အန့ၣ် KNU leadership take responsibility for this case. They should neglect this cause. ESM is one of the members who supporting and volunteer for Karen community. Yeah. အဃိသတးန့ၣ် အဝဲန့ၣ် KNU အဝဲန့ၣ် ကြၢး investigate ဝဲဒၣ်မ့ၢ်နီၤ, ကြၢး pressure ဝဲဒၣ် ကၠီၣ်တဲာ်ဘၣ်မူဘၣ်ဒါမ့ၢ်နီၤ. အဃိပှၤတဂၤသံ တမ့ၢ်ဝဲဒၣ် မၤသံလိာ်သးကြီဘၣ်န့ၣ် ပှၤသ့ၣ်ညါကိးဂၤဒဲးလံဒီး မ့ၢ်ဧါ, န့ၣ် ကၠီၣ်တဲာ်ဘၣ်မူဘၣ်ဒါန့ၣ်ဧါ, ယကွၢ်နုာ်ဘၣ်ကန့ၣ်လီၤ. မ့ၢ်ဘၣ်ဃးလၢကီၤလၤဝါသ့ၣ်သံအီၤဒ်န့ၣ်ဧါ, တၢ်မ့ၢ်ကဲထီၣ်ဒ်န့ၣ်ဧါ, တနံၤဃီလီၤန့ၣ် လူၤဃုဝဲဒၣ်ပှၤမၤသံဒၣ်န့ၣ် ဘၣ်လံ. မ့ၢ်ဘၣ်ဃးလၢပှၤကီၢ်ပယီၤဖိပှၤကညီဖိဒုးအ့နီၤ, တဘၣ်တဲလၢအဝဲန့ၣ် ကလူၤဃုန့ၢ်နၤတယဲၢ်ခါန့ၣ်နီၤ, ပှၤဟ့ၣ်လီၤစ့န့ၣ် အကိာ်ပူၤန့ၣ်ယၤပဲဘၢသးလီၤ. အကဲထီၣ်ဝဲဒၣ်လၢအဝဲန့ၣ်ဘီကီၢ်ဖဲန့ၣ်လီၤမ့ၢ်ဧါနီၤ, မ့ၢ်ဧါ, ကဲထီၣ်လၢဘီကီၢ်ဖဲန့ၣ်လီၤ. အဃိသတးန့ၣ် လီၤသးဘၣ်ဒိတကွၢ်လီၤ, လီၤသးဆါ လီၤဆါသးအံၤနီၤ, တမ့ၢ်ထဲလီၤသးဘၣ်ဒိဘၣ်မ့ၢ်နီၤ, လီၤဆါသးညါနီၤ. ဘၣ်မနုၤဃိ ကဲနပှၤကလုာ်လီၤမ့ၢ်ဧါနီၤ, နပှၤကလုာ်နီၤ, ဒီးအကဲဝဲအသးစၢ်တဂၤလၢ လုၢ်ဒိၣ်ပှ့ၤဒိၣ်လၢပှၤတဝၢပူၤလီၤမ့ၢ်နီၤ, လုၢ်ဒိၣ်ပှ့ၤဒိၣ်န့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ် တၢ်ကဲထီၣ်သးဒ်န့ၣ် ပှၤလီၤဆါသးသပှၢ်တၢၢ်လီၤနီၤ. ပှၤကညီသ့ၣ်တဖၣ်န့ၣ် ကဘၣ်ဃူဘၣ်ဖိးနီၤ, ဘၣ်လူၤဝဲဒၣ်တၢ်ဂ့ၢ်တၢ်ကျိၤဝဲစဲး, ပမ့ၢ်ပျံၤပျံၤပျံၤန့ၣ် ပလဲၤယိၤပလဲၤသ့ၣ်တဖၣ်န့ၣ် ပဘၣ် pressure မ့ၢ်နီၤ, ပဘၣ် pressure သ့ၣ်တဖၣ်န့ၣ်. She went to a Seymour funeral and I saw she cried and I want to slap her face. I saw she cried နီၤ, သူငိုတာ သူ့ရဲ့မျက်ရည်ကျတာ မတွေ့, သူ့မျက်နှာ ဖုံးထားတယ်လေနော်, မျက်နှာဖုံးထားတယ်ဆိုတာ တစ်ခုခုဖုံးထားချင်တယ်။ COVID-19 ကာလလည်းမဟုတ်တော့ဘူး, ဘာဖြစ်လို့မျက်နှာဖုံးထားလဲနော်, တစ်ခုခုဖုံးကွယ်ချင်တယ်။ တၢ်အိၣ်မူဘၣ်လဲၤပာ်တၢ်အဲၣ်တီလၢပယီၤမုၢ်ဒီးဘၣ်သံကလီဝဲန့ၣ် ပှၤကလုာ်မုၢ်တအိၣ်လၢၤ တၢ်ခါဒုးပတတဲလၢၤဘၣ်မ့ၢ်နီၤ, တၢ်အဝဲဘၣ်တူၢ်ဘၣ်ဒီးန့ၣ် ပတမၤ victim blame န့ၣ်ဘၣ်မ့ၢ်နီၤ, နာ်က့သ့ၣ် ယအဲၣ်ဒိးဟ့ၣ်ပလီၢ်မ့ၢ်နီၤ, ပှၤကညီဖိသ့ၣ်တဖၣ်န့ၣ်မ့ၢ်နီၤ, ခါဆူညါန့ၣ်မ့ၢ်နီၤ, ပလီၢ်သုသး, ပှၤလၢသုရ့အီၤ ပှၤလၢသုဘၣ်ထွဲဒီးအီၤန့ၣ် တဘၣ်နာ်န့ၢ် 100% ဘၣ် တဘၣ်နာ်န့ၢ် 100% ဘၣ်. ထီဘိန့ၣ် နလဲၤနက့ၤဖဲလဲၣ်န့ၣ် ဒုးသ့ၣ်ညါ, ဒုးသ့ၣ်ညါပှၤလၢပတဲတၢ်လဲၤဃၣ်ဃၣ်မ့ၢ်နီၤ, ဒ်သိးနမိၢ်ဧါ နပၢ်ဧါ နသကိးဧါ, ဒီးထီဘိန့ၣ် share ဝဲဒၣ် location နအိၣ်လၢဖဲလဲၣ်ဖဲလဲၣ်မ့ၢ်နီၤ, phone သ့ၣ်တဖၣ် technology အိၣ်လီၤမ့ၢ်ဧါနီၤ, န share ဝဲဒၣ် location အဃိသတးန့ၣ်နီၤ, တၢ်မ့ၢ်ကဲထီၣ်ဒီး နအိၣ်လၢဖဲလဲၣ်ဖဲလဲၣ်န့ၣ် ပှၤသ့ၣ်ညါလီၤ. အဝဲတၢ်ဂ့ၢ်တၢ်ကျိၤန့ၣ်ဧါ ပလံၤမ့ၢ်ဃိထံသ့ၣ်ညါန့ၣ် ညီညီဖိလီၤ, နာ်က့ပလံၤတအဲၣ်ဒိးဝဲဒၣ်ဘၣ်. ပလံၤတအဲၣ်ဒိးဃိထံသ့ၣ်ညါဝဲဒၣ်ဘၣ်. ဘၣ်မနုၤဃိလဲၣ်နီၤ, နဆဲးကွၢ် phone နဆဲးကွၢ်ဟံၣ် တၢ်သံလၢဟံၣ်ပူၤလီၤဒီးမ့ၢ်ဧါနီၤ, ညီညီဖိလီၤ နာ်က့သ့ၣ် အတအဲၣ်ဒိးမၤဒၣ်ဘၣ်. အဃိန့ၣ် ယသးဆါဝဲဒၣ် ယိၤပလံၤက့ၤနီၤ, ယသးဆါက့ၤနီၤ. She pretend to cry နီၤ, I don't see no tears. I know နီၤ, ယကွၢ်န့ၣ် အဟီၣ်က့ၤ အပာ်ဃာ်ဒၣ် mask တုၤလၢဖဲန့ၣ် ကဲအမဲာ်ထံတလီၤနီတဘၣ်, သူ့မျက်ရည်တစ်စက်မှမကျဘူး. Crocodile tear နီၤ, ပှၤကိးဝဲဒၣ်မ့ၢ်နီၤ, because she trusts BB နီၤ, she pushed to cry but barely can see tears နီၤ. I don't trust anyone, including myself. ပှၤနီၤ အဃိသတးန့ၣ် လီၤဆီဒၣ်ဒီပုၢ်ဝဲၢ်ဟဲထီၣ်လၢကီၢ်ပယီၤသ့ၣ်တဖၣ်ဘၣ်ပလီၢ်သးသပှၢ်လီၤနီၤ. သုမ့ၢ်မၤ, သုမ့ၢ်အဲၣ်ဒိးဂဲၤလိာ်လၢထံကီၢ်အဂီၢ်န့ၣ် ဂဲၤလိာ်လၢသုပှၤကညီအဂီၢ်, တလိၣ်လဲၤဂဲၤလိာ်လၢအဝဲန့ၣ် တၢ်သ့ၣ်တဖၣ်န့ၣ်အကျါဘၣ်. ဒီးယတဲဒ်န့ၣ် တမ့ၢ်ဝဲဒၣ်လၢယတၢ်ထံၣ်အံၣ် တအဲၣ်ဒိးလၢအဝဲန့ၣ် ပကတဲဒ်လဲၣ်နီၤ, မၤတၢ်လၢပှၤအါဂၤအဂီၢ်ဘၣ်နီၤ. ဘၣ်မနုၤဃိလဲၣ်နီၤ, ပကဘၣ်ဆှါယမ့ၢ် ပှၤသ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤပှၤဘၣ်. အသူဒၣ်ပှၤလၢအလိၣ်ဘၣ်ပှၤဆၢကတီၢ်လီၤနီၤ. အဃိသတးန့ၣ်နီၤ, ပှၤလၢအဒိၣ်ထီၣ်လၢကီၢ်ပယီၤသ့ၣ်တဖၣ်န့ၣ် ဘၣ်ပလီၢ်သးသပှၢ်နီၤ. ဆိကမိၣ်လၢအဂ့ၤမးတလၢာ်လၢၤဘၣ်နီၤ. I know နီၤ. Whenever I look at ယမ့ၢ်ထံၣ် post သ့ၣ်ဟဲထီၣ်တဘျီဒီးသးဘၣ်ဒိနီၤ, ယမ့ၢ်ထံၣ်ဝဲဒၣ်လၢတၢ်ဂီၤသ့ၣ်ဒီးသးဘၣ်ဒိနီၤ. Even ကီကီ have to be learned. အဝဲန့ၣ် အိၣ်ယံၤဒီးပှၤသ့ၣ်တဖၣ်န့ၣ် stay away from them, stay away from them. ပှၤသ့ၣ်တဖၣ်န့ၣ် အိၣ်ယံၤနီၤ, you can't trust them နီၤ, နနာ်တသ့နီတစဲးဘၣ်နီၤ, မၤနတၢ်အိၣ်နတၢ်နီၤ, ဒီးပကဲပှၤကညီကဒဲကဒဲန့ၣ် ပဘၣ်ဆီၣ်ထွဲလိာ်သးက့ၤနီၤ, ပဘၣ်ဆီၣ်ထွဲလိာ်သးက့ၤနီၤ, Hello, CCTV မရှိဘူးလားနီၤ, အိမ်ထဲမှာဆိုတော့ အအိၣ်လၢဟံၣ်ပူၤနီၤ, အဃိသတးန့ၣ် မ့ၢ်အမ့ၢ်အိၣ်ဝဲဒၣ်လၢဒ်သိး hotel ဧါ, ဘၣ်သ့ၣ်သ့ၣ်လၢ CCTV လၢကျဲခိၣ်ကျဲဃၢၤသ့ၣ်ကအိၣ်ဧါနီၤ, ဆဲးကွၢ်ဝဲဒၣ်သ့လီၤနီၤ, ယိၤပလဲၤမ့ၢ်ဒိဆဲးကွၢ်မ့ၢ်နီၤ, ဆဲးကွၢ်ဝဲဒၣ်မ့ၢ်တထံၣ်လၢပှၤဟဲနုာ်လီၤဟးထီၣ်နီတဂၤဘၣ်, မ့ၢ်ပှၤအိၣ်လၢဟံၣ်ပူၤအတၢ်မၤလီၤမ့ၢ်ဧါ, ဟံၣ်ပူၤန့ၣ်အိၣ်ဒီးမတၤလဲၣ်, ယနၢ်ဟူတဲအိၣ်ဒီးဒီပုၢ်ဝဲၢ်ခွါသ့ၣ်အသကိးသ့ၣ်မ့ၢ်ဧါ, ကဘၣ်မ့ၢ်ပှၤသ့ၣ်တဖၣ်န့ၣ်လီၤနီၤ, ဘၣ်မ့ၢ်ပှၤသ့ၣ်တဖၣ်န့ၣ်လီၤ. ယသးဘၣ်ဒိညါ ယဒိကနၣ်တၢ်သးဝံၣ်ထီဘိလီၤ ဖဲယအီၣ်မ့ၤခါ ယနီၣ်ထီၣ်န့ၣ် ထံလီၤဆူဝဲလီၤ. I know နီၤ, I know နီၤ, very sad နီၤ. ဆိကမိၣ်စၢ်ဝဲနီၤ, ပဝဲသ့ၣ်မးန့ၣ်နီၤ, ပတသ့ၣ်ညါအီၤ ပတရ့ဘိအီၤဘူးဘူးတံၢ်တံၢ်မး ပမ့ၢ်သးဘၣ်ဒိထဲအံၤညါနီၤ, ပှၤလၢအရ့ဘိအီၤတံၢ်တံၢ်နီၤ, လၢအကဲသကိးသ့ၣ်ဒီး ပှၤလၢအလဲၤသကိးက့ၤသကိးအမိၢ်ပၢ်သ့ၣ်နီၤ, အသးကဘၣ်ဒိဆံးအါလဲၣ်န့ၣ်နီၤ. Even famous, there are more cases now, even finish နီၤ. There are more case န့ၣ် အဝဲန့ၣ် ယထံၣ်ဝဲဒၣ်ပှၤပာ်ထီၣ်ဝဲဒၣ် documentary တခါအံၤနီၤ. There are more case နာ်က့ ကန့ၣ်လီၤ အသကိးသ့ၣ်မၤသ့ၣ်နီၤ. တၢ်လၢကၠီၣ်တဲာ်ကီၢ်တဘ့ၣ်န့ၣ်နီၤ, ကၠီၣ်တဲာ်ကီၢ်တဘ့ၣ်န့ၣ်ဒီး ယဲယတဆိကမိၣ်ဒိၣ်ဘၣ်နီၤ, လၢပဖိသၣ်လံၤပနၢ်ဟူနီၤ, တၢ်လၢကၠီၣ်တဲာ်ကီၢ်န့ၣ် တၢ်ကဘျံးကဘျၣ်အိၣ်နီၤ, နကွၢ်စၢ်ဒီးပှၤဟးလီၤမုၢ်လီၤမၢ်နီၤ, ပှၤဟးဆါ ပှၤပိာ်မုၣ်ပိာ်မၢၤသ့ၣ်အိၣ်နီၤ, ဒီးနကွၢ်စၢ်လၢကၠီၣ်တဲာ်ကီၢ်န့ၣ် ဘၣ်ဃးလၢဖိတ့ၢ်ဖးန့ၣ် နနာ်ပှၤသ့နီတဂၤဘၣ်နီၤ, it's not safe, it's not safe. Maybe two or three people do it. တၢ်မၤတခါန့ၣ် တမ့ၢ်ပှၤတဂၤတၢ်မၤဘၣ်. Yes, you're right, two or three people မ့ၢ်နီၤ. တၢ်မၤတခါန့ၣ် ပှၤကဘၣ်မ့ၢ်ဝဲဒၣ်ခံဂၤသၢဂၤပာ်ဖှိၣ်သးမ့ၢ်နီၤ. Hello, ဒ့မုၣ်လါစ့ဖီ အိၣ်ဆူၣ်ချ့ဧါနီၤ, ယထံၣ်လၢနသုလဲၤလဲၤဒီးအဝဲန့ၣ် မၤစၢၤအဝဲသ့ၣ်မ့ၢ်နီၤ, ယသးမုာ်သပှၢ်မ့ၢ်နီၤ, ဒ်သိးသရၣ်မုၣ် Small လၢသ့ၣ် သရၣ်မုၣ် Linda သ့ၣ်ဒီး အအိၣ်လၢသုးမီၤကျိဖဲန့ၣ်ဒီး အဝဲန့ၣ် ပဒ့မုၣ်လါစ့ဖီသ့ၣ်မ့ၢ်နီၤ, အဝဲသ့ၣ်န့ၣ် ထီဘိန့ၣ်မၤစၢၤမ့ၢ်နီၤ, ပှၤကညီဖိတၢ်ကီတၢ်ခဲတမံၤမ့ၢ်နီၤ. I know နီၤ, very sad နီၤ, ပကဘၣ်အိၣ်ယံၤဒီးပှၤသ့ၣ်တဖၣ်န့ၣ်လီၤနီၤ, ပှၤလၢ တၢ်သ့ၣ်တဖၣ်န့ၣ်နီၤ, ယကတဲနီၤ, ဝ့ၢ်ဝ့ၢ်ရှောင်နီၤ, ပနၢ်တသ့ဘၣ်, ပနၢ်သ့ဘၣ်, အဝဲသ့ၣ်ဟဲထီၣ်နီၤ, ဟဲထီၣ်န့ၣ် ဒိးသန့ၤသးနီၤ. ကျိၣ်စ့တပၤစ့ၢ်ကီးန့ၣ် နနာ်န့ၢ်ပှၤကညီတသ့နီတစဲးဘၣ်နီၤ. When it come to money နီၤ, မ့ၢ်ဘၣ်ဃးလၢကျိၣ်စ့န့ၣ်ဧါနီၤ, နနာ်န့ၢ်ပှၤသ့နီတစဲးဘၣ်နီၤ, နတဟဲတီဒၣ်လဲာ်နနာ်န့ၢ်တသ့ဘၣ်. အဃိသတးန့ၣ် အတၢ်ဂ့ၢ်တၢ်ကျိၤဝဲန့ၣ်နီၤ, ယတဲဝဲဒၣ်ဘူၣ်နီၤ, ပှၤလၢအမၤသ့ဝဲဒၣ်အဝဲန့ၣ် ပဒ့ဖိအဲၣ်စ့မူန့ၣ် မ့ၢ်ဒၣ်ပှၤလၢအရ့ဒီးအီၤဘူးဘူးတံၢ်တံၢ်လီၤ. ပှၤလၢအရ့ဒီးအီၤဘူးဘူးတံၢ်တံၢ်လီၤ. ကၠီၣ်တဲာ်ပလ့းန့ၣ် မ့ၢ်အဲၣ်ဒိးစံးဝဲန့ၣ် ညီညီဖိလီၤနီၤ, တအဲၣ်ဒိးစံးဝဲဒၣ်ဘၣ်နီၤ. I know there's a lot of bruise on his body နီၤ, အမိၢ်ပှၢ်ဒီတဂၤညါနီၤ, နကွၢ်စၢ်အမဲာ်သး အမဲာ်သးမးန့ၣ်နီၤ, နခွါနီၤတဘၣ်လၢၤဘၣ်နီၤ. ယကွၢ်လီၤအမဲာ်သးဒီး အလီၤဂာ်လၢပှၤအိၣ် 60 ဘျဲၣ် အန့ၣ်အီၤဒ်န့ၣ် ပှၤအိၣ် 30 လီၤနီၤ, ပှၤ 30, 31 နံၣ်ဖိလီၤနီၤ. အဃိသတးန့ၣ် ပှၤမၤပသ့ၣ်ညါအီၤကန့ၣ်တဘၢၣ်ပှဲၤညါနီၤ, ပှၤမၤသ့ၣ်ညါအီၤကန့ၣ်တဘၢၣ်ပှဲၤညါနီၤ. ယဆိကမိၣ်ဒီး မ့ၢ်အကတူၢ်ဘၣ်ကီဝဲဒၣ်ဒ်လဲၣ်နီၤ, လၢဖဲအသ့ၣ်ညါလီၤဝဲဒၣ်လၢ ပှၤလၢအအဲၣ် ပှၤလၢအအဲၣ် ပှၤလၢအနာ်န့ၢ်အီၤတဝဲန့ၣ်နီၤ, မၤအီၤဒ်န့ၣ်နီၤ, အဝဲကတူၢ်ဘၣ်ဝဲဒၣ်ဒ်လဲၣ်နီၤ. ဘၣ်မနုၤဃိတၢ်ပိာ်မုၣ်ဝဲန့ၣ် ကဘၣ်အိၣ်လၢဟံၣ်ပူၤလီၤမ့ၢ်နီၤ, သူလည်းအိမ်ထဲမှာရှိတာပဲနော်, အိမ်ထဲမှာဖြစ်တယ်ဆိုတော့ သူလည်းအိမ်ထဲမှာရှိတယ်ပဲ, ဘာဖြစ်လို့ပုလင်းမခေါ်တာလဲ, ဘယ်လိုသေတာလဲ, ဘယ်လိုဖြစ်သွားတာလဲနော်, ဘၣ်ရှဲပၠးမ့ၢ်ဧါနီၤ, နသုထံၣ်ရှဲပၠး ရှဲပၠးနီတမံၤဘၣ်မ့ၢ်ဧါနီၤ, မ့ၢ်နီၤ, so sad for the family, I know, so sad, see, yeah, ဒ်သိးလီၤအဝဲန့ၣ် ပဒ့မုၣ်မၤသၣ်ထူဝဲပှၤတၢ်ဂ့ၢ်လီၤနီၤ, ဝံၤကံအဃိသတးန့ၣ်လီၤနီၤ, he look like he's around 50 or 60, I know နီၤ, ယကွၢ်ညါမဲာ်သးန့ၣ်လီၤဂာ်လၢပှၤအိၣ် 60 ဒီး ယဆိကမိၣ်မ့ၢ်နီၤ, ယထံၣ်ဝဲဒၣ်လၢအမဲာ်သးသ့ၣ်နီၤ, မ့ၢ်အိၣ်ထီၣ်ဒီးအမိၢ်ပှၢ်ဒီတဂၤသ့ၣ်နီၤ, ယဆိကမိၣ်ထံၣ်နီၤ, ပတူၢ်ဘၣ်ဝဲဆံးအါလဲၣ်မ့ၢ်နီၤ, လၢပမၤညါဆံးအါလဲၣ်မ့ၢ်နီၤ, ပှၤတဒူၣ်န့ၣ်ယါ, they are so cruel နီၤ, they are so cruel နီၤ, အန့ၣ် ကၠီၣ်တဲာ်အမူဒါအိၣ်ကတၢၢ်လီၤ, တၢ်ကဲထီၣ်လၢအထံလီၢ်ကီၢ်ပူၤမ့ၢ်နီၤ, မူဒါအိၣ်ကတၢၢ်လီၤ, ယလိၣ်ဘၣ်စၢ စံမုၢ်ဒီးခိၣ်စူၤ, ယကမၤကွၢ် ပစီ DNA နီၤ, ပှၤမ့ၢ်စံးကွၢ် DNA သ့ၣ်တဖၣ်လီၤမ့ၢ်နီၤ, ဒ်သိး တၢ်န့ၣ်မ့ၢ်ဘၣ်တဲန့ၣ် case ဝဲန့ၣ် တ complicate ဘၣ်, case ဝဲန့ၣ်ယါနီၤ, ပလံးတဝဲမ့ၢ်အဲၣ်ဒိးဃုန့ၣ်နီၤ, တနံၤဃီန့ၣ် ကထံၣ်ဝဲဒၣ်ပှၤမၤသ့ယါလီၤ, တၢ်ပှၤသ့ၣ်ညါလၢာ်လံနီၤ, ဘၣ်ဆၣ်ဒီး တဟံးဝဲဒၣ်မူဒါဘၣ်တခါန့ၣ် ကဲထီၣ်တၢ်သံကွၢ်န့ၣ် မတၤဖီၣ်ပျံၤလဲၣ်, မတၤဖီၣ်ပျံၤလဲၣ်, မတၤဒုးအီၣ်စ့လဲၣ်နီၤ, တၢ်ကဲထီၣ်ဝဲန့ၣ် ကဘၣ်မ့ၢ်လၢကျိၣ်စ့ဘၣ်ပာ်ဝဲဒၣ်ဒီဒူၣ်ညါနီၤ, ဒီးအဝဲဟဲက့ၤလၢအဝဲန့ၣ် ကပာ်ကီၢ်တယုၢ်ဒံးဘၣ်နီၤ, ဒီးအဝဲကဲပှၤမံၤဟူသၣ်ဖျါတဂၤဒီး ဟးသးဝံၣ်တၢ်မ့ၢ်ဂ့ၤဒီး ပှၤသူၣ်အိၣ်သးအိၣ်မ့ၢ်ဂ့ၤနီၤ ပှၤကဟ့ၣ်အီၤစ့မ့ၢ်ဂ့ၤလၢအကစၢ်ဂီၢ်လၢတၢ်မၤစၢၤအဂီၢ်သ့ၣ်ကအိၣ်လီၤမးနီၤ အဃိသတးန့ၣ် I know his head နီၤ မ့ၢ် အဝဲန့ၣ် အခိၣ်သၣ်ဃံဖဲအံၤ သဲးဖးသ့ၣ်ခါန့ၣ် ယလိၤပျံၤညါနီၤ. Yes သုကါကွဲဒၣ်လံ ပဖြစ်လို့ suicide ဖြစ်ရမှာလဲနီၤ သုကါကွဲဒၣ်နီၤ လၢအလီၢ်ခံဖဲန့ၣ် ပှၤဒူၣ်န့ၣ် ယဲၢ်စဲၣ်ညါနီၤ ယဲၢ်စဲၣ်ညါနီၤ. မၤပသံဝဲဒၣ်လၢ ဒုးတူၢ်ပသံဝဲဒၣ်အီၤတဘိဘိညါနီၤ လၢကူၣ်ဖိစံဖိအဂ့ၢ်လီၤနီၤ. ဒီးတၢ်ပိာ်မုၣ်ဒီး နတအဲၣ်တီဒီတဂၤညါနီၤ လၢဟံၣ်တဖျၢၣ်ဃီပူၤလီၤန့ၣ် နဆိကမိၣ်ဘၣ်ပာ်ဃုာ်ဝဲဒၣ်လီၤနီၤ ဘၣ်ပာ်ဃုာ်ဝဲဒၣ်လီၤနီၤ. Next time, can you talk about millionaire with his wife, Rebecca Zah? Rebecca Zah? Yeah. Murder case. Okay, I will look it up there, okay? Yeah, it is not motorcycle accident. အတမ့ၢ် motorcycle accident ဘၣ်. Motorcycle accident ကဲထီၣ်လၢဟံၣ်ပူၤသ့လၢကျဲဒ်လဲၣ်. It's happened inside the house နီၤ. အိမ်ထဲမှာဖြစ်တာလေနော်. Motorcycle က အိမ်ထဲမှာစီးလို့ရမရဘူးလားနော်. အဃိသတးန့ၣ် တၢ်န့ၣ်ကဲထီၣ်လၢဟံၣ်ပူၤမးနီၤ. အဝဲသ့ၣ်န့ၣ် ဘၣ်မ့ၢ်ပယီၤကလီၤသူအီၤလၢတဲဝဲဒၣ်န့ၣ် He need justice, yes, he need justice, his family need justice too နီၤ. Closure မးနီၤ. နမ့ၢ်သ့ၣ်ညါဘၣ်ဒီးပှၤလၢအမၤတၢ်န့ၣ် တၢ်စံၣ်ညီၣ်မ့ၢ်ဘၣ်အီၤန့ၣ် နသးကမုာ်တစဲးမ့ၢ်ဧါနီၤ. ခဲအံၤဒ်ဒၣ် ပှၤလၢနအဲၣ်အီၤတဂၤဘၣ်တူၢ်ဘၣ်တၢ်ဂ့ၤနီၤ. Justice အီၤဒ်တန့ၢ်က့ၤဘၣ်နီၤ. ဆိကမိၣ်တၢ်အိၣ်မူတစိၤဒ်တညီဘၣ်နီၤ. ဖိစ့တၢ်ဂ့ၤန့ၣ် တဲလၢတၢ်အဲၣ်တီတဂ့ၤ, ဝၤမါနာ်က့အိၣ်တဘူၣ်လၢၤဘၣ်နီၤ. ကျိၣ်စ့တၢ်ဂ့ၢ်တခါန့ၣ်ဒ်အမဲရကၤနာ်က့နီၤ, tax season ဘၣ်အီၤန့ၣ် တနီၤန့ၣ် ကျဲ tax န့ၣ် လီၤမုၢ်လီၤဖးဝဲန့ၣ် အမါကကျဲအဖိ အဝၤကကျဲအဖိဧါ, အမါဟံးစ့ခဲလၢာ် အဝၤတဟံးစ့ဘၣ်နီၤ, ကွံာ်ဘှးရၣ်နီၤ, ဘၣ်ဃးတၢ်တဖၣ်အံၤန့ၣ် I feel so sorry for him and his family. I do too, say, it's very sad. KNU ခိၣ်နၢ်လူပစီ ပစံးမူတၢ်ဂ့ၤဘၣ်မးန့ၣ်, ယဆိကမိၣ်မ့ၢ် KNU အခိၣ်နၢ်န့ၣ် အ power ကအိၣ်ဆံးအါလဲၣ်ဒ်ပသ့ၣ်ညါလီၤ. နာ်က့ အမ့ၢ် pressure ဝဲဒၣ်မ့ၢ်နီၤ, အမ့ၢ်ကွဲးထီၣ်ဝဲဒၣ်လံာ်လၢဒ်သိး မတၤဒ်လဲၣ်, ကၠီၣ်တဲၣ် ပှၤလၢ district ခိၣ်နၢ်နီၤ လၢလီၢ်ကဝီၤလၢတၢ်ကဲထီၣ်ဒီး မ့ၢ် pressure ဝဲဒၣ်မ့ၢ်နီၤ ကဂ့ၤမ့ၢ်နီၤ, မ့တမ့ၢ်ဘၣ်အီၤဒ်န့ၣ် လီၤဂာ်လၢပတပာ်လုၢ်ပာ်ပှ့ၤလၢညီပကစၢ်ပပှၤကလုာ်လၢၤဘၣ်နီၤ, တၢ်ကဲထီၣ်ကန့ၣ်ဒီး ပှၤတဲမးတဘူၣ်လၢၤဘၣ်နီၤ, နၢ်ပျံၤယၤပျံၤဘၣ်ယိၣ်ဒၣ်လဲာ်လဲၣ်နီၤ, အဃိသတးန့ၣ် ပမ့ၢ်ပျံၤန့ၣ် ပှၤမၤတၢ်အီၣ်တၢ်သီဆၢန့ၣ် အသးခုဝဲဒၣ်လီၤ. အဃိသတးန့ၣ် ပကဘၣ်ဆၢထၢၣ်မ့ၢ်နီၤ, အကစၢ်သံလံ, အကစၢ်သံလံအဃိန့ၣ် ပဝဲလၢအမူသ့ၣ်တဖၣ်န့ၣ်နီၤ ပဘၣ်ဂဲၤလိာ်စၢၤမ့ၢ်နီၤ, right? Yes, no justice, no peace နီၤ, so scary of love who you trust နီၤ. You can't trust anybody, right? When it's come to money နီၤ, we all need justice for him, right? Thai police look down on people who are not Thai citizens. They don't care about it, I think နီၤ. I agree နီၤ, တၢ်လၢကၠီၣ်တဲၣ်ပလံးန့ၣ်ဧါနီၤ, အတခဲပှၤဖှီၣ်ပယီၤဖိ အတခဲဝဲဒၣ်ဒ်သိး ပှၤလၢ အခဲဝဲဒၣ်လၢပှၤလၢအဟဲလၢအမဲရကၤ, အခဲဒၣ်လၢပှၤလၢအဟဲလၢပူၤတဲတၢ်လဲၤထံဒိၣ်ကီၢ်လဲၢ်လီၤမ့ၢ်နီၤ, မ့မ့ၢ်ထံကီၢ်လၢဒ်သိးကီၢ်ပယီၤသ့ၣ်န့ၣ် အသ့ၣ်တခဲဘၣ်. Yeah. We all need justice, yes. Look at Micah 75. I believe it might be his girlfriend, brother, and his friends. I heard he got some donation from Japan. They want that donation. That's why they murder him. That's very possible နီၤ. ယတဲဝဲဒၣ်ဘူးလီၤ တၢ်တခါန့ၣ် အကဲဒၣ် motive မ့ၢ်နီၤ. ဘၣ်မနုၤနမ့ၢ်ဃုဝဲဒၣ်တၢ်မူးတၢ်ရၤတခါမ့ၢ်နီၤ, မုၢ်ခ့တခူ မုၢ်ခ့တခူ စုံစမ်းမယ်ဆိုရင်တော့ ပထမဆုံးတော့ သူနဲ့အနီးဆုံးလူ အရင်ကြည့်ရတယ်နော်။ ပြီးရင် motive နော် ဘာကြောင့်ဖြစ်တာလဲနော် ပိုက်ဆံကြောင့် ဒီကိစ္စက ပိုက်ဆံကြောင့်နော်။ အဲ စ့မုၢ်ဟဲက့ၤလၢကပၤကီၢ်ဒ်အံၤဒ်ဘၣ်မ့ၢ်နီၤ, ဟဲက့ၤကၠီဝဲဒၣ်ကျိၣ်ဖိစ့ဖိကအိၣ်နီၤ, ပသူၣ်လီၤသးကွံဝဲဒၣ် လီၤတံၢ်လီၤ တၢ်ဂ့ၢ်ထံၣ်န့ၣ် လီၤတံၢ်လီၤ, တၢ်တခါန့ၣ် motive လီၤ, that's the right motive လီၤမ့ၢ်နီၤ. ဘၣ်မနုၤဃိလဲၣ်, နတအဲၣ်တီမုာ်နီၤ, လၢဟံၣ်ပူၤနီၤ တၢ်ကဲထီၣ်သးဒဲးနၤဒ်န့ၣ် အတၢ်ဖိတၢ်လံၤသ့ၣ်တဖၣ်လဲၤဖဲလဲၣ်, အကျိၣ်စ့သ့ၣ်တဖၣ်လဲၤဖဲလဲၣ်, မ့ၢ်ပှၤမၤန့ၢ်က့ၤစ့ဧါ, အဟံၣ်ဖိဃီဖိမၤန့ၢ်က့ၤစ့ဧါ, အဟဲက့ၤလၢကပၤကီၢ်န့ၣ် အက့ၤကၠီစ့ဆံးအါဆံးအါလဲၣ်န့ၣ် ပှၤသ့ၣ်ညါထွဲတဂၤဂၤစ့ဧါ, တၢ်သ့ၣ်တဖၣ်န့ၣ် ပှၤဘၣ်လူၤဝဲဒၣ်ခဲလၢာ်မ့ၢ်နီၤ. အဃိသတးန့ၣ် အရ့ဒိၣ်ဝဲဒၣ်လၢနကအိၣ်ဒီးပှၤလၢန trust နီၤ, လၢနသကိးသ့ၣ် လၢနတဲသကိးတၢ်သ့ၣ်နီၤ, အဃိန့ၣ် ဒီပုၢ်ဝဲၢ်အရ့ဒိၣ်ဒိၣ်မးလၢ နကဘၣ်အိၣ်ဒီးသမူသကိးသ့ၣ်တဖၣ်လၢ နဒိးသန့ၤသးသ့မ့ၢ်နီၤ, နမ့ၢ်လဲၤမ့ၢ်က့ၤလၢဖဲလဲၣ်ဖဲလဲၣ်န့ၣ် ဒုးသ့ၣ်ညါလိာ်သး, အဒိနသုက့ၤလီၤဟါလၢကၠီၣ်တဲာ်ကီၢ်ဒၣ်လဲာ်နီၤ, ဘၣ်သ့ၣ်သ့ၣ်နမ့ၢ်ပှၤဟဲပိာ်ကၠိနၤလၢလဲၤန့ၣ်ယါနီၤ, တဲဘၣ်ဘၣ်စၢၤနီၤ, နဘူးတံၢ်ဆွေမျိုးလၢဖဲလဲၣ်ဖဲလဲၣ်န့ၣ် တဲဘၣ်ဘၣ်စၢၤ okay နီၤ, ယက့ၤလၢကၠီၣ်တဲာ်ကီၢ် ယက့ၤကၠီၣ်ဖဲ ပှၤလၢဟဲပိာ်ကၠိယၤန့ၣ် ပှၤဝဲပှၤဝဲ ယဟ့ၣ်လီၤဘၣ်စၢၤအမံၤသးသ့ၣ်ခဲလၢာ်ခဲဆ့နီၤ, ဘူးဃဲနနၤလီၤညါသ့ၣ်နီၣ်လၢၤဘၣ်နီၤ, you can't trust anybody နီၤ. လူငယ်အတွက် ရန်ပုံငွေအတွက် SCA က ကြိုးစားပေးတဲ့သူဆိုတော့ နိုင်ငံရေးနဲ့ဆိုင်တယ်။ ဂျပန်ကပါတဲ့ငွေတွေလည်း သူများယူထားတယ်လေ။ ကဘၣ်မ့ၢ်ဒ်န့ၣ်လီၤနီၤ. ပိုက်ဆံကြောင့်လို့ပဲ ထင်တယ်နော်။ သူပိုက်ဆံ အဝဲစ ဂျပန်က donation ပေါ့နော်။ သူ့ပေးတာလည်း ပါမယ်။ ဘာဖြစ်ဆိုတော့ သူက နာမည်ကြီးတဲ့ အဆိုတော်တစ်ယောက်ပဲလေနော်။ သူချစ်ခင်တဲ့လူတွေ fan တွေလည်း ရှိမယ်ဆိုတော့ သူ့အတွက်လည်း ပါမယ်။ အဲ့လိုမျိုး အများအတွက် donation လည်း ပါမယ်။ အဲ့ဒီငွေကို သူက လိုချင်လို့ အဲ့လိုလုပ်တယ်ဆိုတာ ကျွန်မ သေချာပြောနိုင်တယ်နော်။ အေးလေ လူကိုလည်း သတ် ပိုက်ဆံလည်း ယူနော်။ လူကို သတ်တာမှ ရိုးရိုးသတ်တာ မဟုတ်ဘူးနော်။ နှိပ်စက်ပြီးတော့မှနော် သူ့မျက်နှာတစ်ခုလုံးမှ ရစရာ မရှိတော့ဘူး။ Don't trust anyone in your life. Brother kill brothers because of money. Yes, true. That's happened the same like ထူဝါ စံး ပှၤသးဝံၣ်တၢ်စဲးနီၤ ထူဝါနာ်က့ တၢ်ကဲထီၣ်န့ၣ်လၢက့ဃိလီၤနီၤ, က့ဃိလီၤနီၤ, ပှၤလၢအဘူးဒီးအီၤလီၤနီၤ, ကစၢ်ဘူးတံၢ်ဆွေမျိုးယီၤဖးကန့ၣ်လီၤနီၤ. If in US she is already in jail နီၤ. မ့ၢ်နမ့ၢ်အိၣ်လၢအမဲရကၤပူၤဒီး ပလံၤတဝဲကစံးဆိပှၤလၢအအိၣ်လၢဟံၣ်ပူၤလီၤနီၤ, ပလံၤစံးဆိပှၤလၢဟံၣ်ပူၤခဲလၢာ်ခဲဆ့လီၤ. အခုပြောနေတယ်နော်။ အဃိသတးန့ၣ်နီၤ လူသတ်သမား ဘယ်သူလဲဆိုတာ လူတိုင်းသိတယ်။ အိမ်တွင်းကလူပဲဆိုတာ လူတိုင်းသိတယ်။ အိမ်တွင်းကလူဆိုတာ လူတိုင်းသိတယ်။ ဘာဖြစ်လဲဆိုတော့ အဲစ့မူ ရုတ်တရက် ဆုံးသွားတာ အိမ်ထဲမှာဖြစ်တယ်နော်။ အိမ်ထဲမှာ ဘယ်သူရှိလဲ။ အိမ်ထဲမှာ ဘယ်သူတွေရှိလဲနော်။ အဲ့ဒီလူတွေနဲ့ ဆိုင်တယ်။ အဲ့ဒီလူတွေက အဓိကတရားခံပဲ။ သူတို့တွေက တရားခံမဟုတ်လို့ရှိရင် ဘာဖြစ်လို့ ဖြေရှင်းချက်မထုတ်တာလဲ။ ဘာဖြစ်လို့ ရှင်းရှင်းလင်းလင်း မပြောပြရဲတာလဲ။ အဲစ့မူ ဂျပန်က ပြန်လာပြီးတော့ သူ့ပိုက်ဆံတွေလည်းရှိတယ်။ အဲ့ဒီပိုက်ဆံတွေ ဘယ်ရောက်ကုန်လဲနော်။ ဘာဖြစ်လို့ အိမ်ထဲမှာ ဆုံးသွားတာမှ ဒီလောက် ရောင်ကိုင်းပြီးတော့ တစ်ကိုယ်လုံး ဒဏ်ရာတွေနဲ့ ပြီးလည်း ခေါင်းမှာလည်း ကွဲနေ။ အဲ့ဒါ ဘယ်လိုဖြစ်လဲနော်။ အဃိသတးန့ၣ် ပှၤမၤန့ၣ်လၢဟံၣ်ပူၤလီၤနီၤ။ ထိုင်းအစိုးရနော် အရမ်းလာဘ်စားတယ်။ သူတို့က ပိုက်ဆံမြင်လို့ရှိရင်နော် ခိုင်းတဲ့အတိုင်း လုပ်တယ်။ ထိုင်းအစိုးရ ခွေးတွေလိုပဲနော်။ ထိုင်းအစိုးရမှာ တာဝန်ရှိတယ်နော်။ ထိုင်းအစိုးရမှာ တာဝန်ရှိတယ်။ ဒီ အဲစ့မူ ရုတ်တရက် ဆုံးသွားတဲ့ကိစ္စနော် တရားခံကို သူတို့က ဖော်ထုတ်ရမယ်နော်။ I don't think she's Karen နော်။ I think she's more like Burmese. Some people say Burmese India, but I'm not sure နော်။ ဆိကမိၣ်ကဲဝဲဒၣ် ပှၤကညီမုၣ်ဘၣ်နီၤ နသ့ၣ်ကဲလၢကီၢ်ပယီၤ ကီၢ်ပယီၤကီၢ်မၤသူအကန့ၣ်တခါမး အဃိသတးန့ၣ် မ့ၢ်လၢ ကၠီၣ်တဲာ်ကီၢ်ဒ်န့ၣ်နီၤ ယအဲၣ်ဒိးသ့ၣ်ညါမ့ၢ်နီၤ မ့ၢ်ပှၤလၢဂဲၤလိာ်စၢၤအီၤကအိၣ်တဂၤဂၤက့ ပှၤလၢဂဲၤလိာ်စၢၤအီၤကအိၣ်တဂၤဂၤက့ မ့ၢ်ကၠီၣ်တဲာ်ကီၢ်ပူၤန့ၣ် ပှၤကညီဖိလၢအကဲပှၤကၠီၣ်တဲာ်လၢအကဲ lawyer သ့ၣ်မတၤသ့ၣ်တအိၣ်ယၤ ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ်ဒ်န့ၣ် နၢ်ပၢၢ်ဝဲဒၣ်ဒီး ဘၣ်လူၤဝဲဒၣ်မ့ၢ်နီၤ ဘၣ် pressure ဝဲဒၣ်မ့ၢ်နီၤ ကရင်အားလုံး နေကြမှ မူပေါ်အောင်လုပ်ကြ ပိုက်ဆံမရှိရင် အလှူငွေကောက်ကြမယ်နော်။ We'll see you at AGC ပိုက်ဆံမရှိရင် အလှူငွေကောက်လို့ရတယ်နော်။ ပှၤလၢသးအိၣ်မၤစၢၤသ့ၣ်တဖၣ်မ့ၢ်ဧါနီၤ ပှၤမ့ၢ်အဲၣ်ဒိးလူၤစၢၤတၢ်ဂ့ၢ်တၢ်ကျိၤန့ၣ်နီၤ မ့ၢ်လိၣ်ဝဲဒၣ်တၢ်မၤစၢၤန့ၣ်နီၤ ယအဲၣ်ဒိးလၢသုမၤစၢၤနီၤ ဘၣ်ဆၣ်ဒီးကဘၣ်မ့ၢ်ဒၣ်လၢပှၤလၢပနာ်န့ၢ်အီၤသ့စ့ၢ်ကီးနီၤ Or she's calling me. Hello, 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 dear Mrs. Singh. Sorry I'm late here. What really happened? What really happened? I think you guys know more than me နီၤ တၢ်ကဲထီၣ်သးဒ်သုသ့ၣ်ညါအါဒိၣ်န့ၢ်ဒံးယၤန့ၣ်နီၤ ဘၣ်မနုၤဃိလဲၣ် သုကွၢ်လၢ social media န့ၣ် သုသ့ၣ်ညါလီၤမ့ၢ်နီၤ က့ၤပှဲၤစ့မူတၢ်ဂ့ၢ်န့ၣ်နီၤ ပှၤမၤသံအီၤန့ၣ် ပသ့ၣ်ညါကိးဂၤဒဲးလီၤ တလိၣ်လၢပတဲတဘူၣ်န့ၣ် တလိၣ်ဘၣ် ပကဘၣ်တဲမး ဘၣ်မနုၤဃိလဲၣ် ပမ့ၢ်ပျံၤပှၤမၤသံဂၤန့ၣ်နီၤ ပှၤလၢအဘၣ်တူၢ်ဘၣ်တၢ်တဂၤ မဲာ်ထံကလီၤဒၣ်လဲာ်လၢပျုၢ်ပူၤဒၣ်လဲာ် မဲာ်ထံကလီၤဝဲဒၣ် အ အဃိသတးန့ၣ် ပတဲကဘၣ်ဘူၣ်နီၤ. ပလါမးဘၣ်သုနနံၤက ဟန်နီထွန်းဝေ ကစီစးပြိုင်ပွဲမှာ အတူတူပြိုင်ကြတာ အားရစေမှာမ့ၢ်လို့ အီ မန္တလေးက သူမန္တလေးက ဥစ္စာ ဘန်ကောက်မှာဖြစ်တယ်ဆိုတော့ သူကဘန်ကောက်မှာတက်လာနေတာ အဲ့လိုမျိုး အဝဲန့ၣ် Don't like the way the killer disgraced him first before the killing, where they shave his eyebrow and hair. It's so ugly. They can just take money. I know, I know. အမၤဝဲဒၣ်န့ၣ် ဆးသးတလၢမ့ၢ်နီၤ. သူတို့လုပ်တာ အရမ်းလူမဆန်တယ် အရမ်းနဲ့ ဥစ္စာ ရက်စက်တယ်နော်. အဲ့လိုမျိုး ရိုးရိုးပဲ အဲ့လိုမျိုး သတ်တာလည်းမဟုတ်ဘူး အရမ်းညှဉ်းဆဲတယ် နှိပ်စက်တယ်နော်. ပြီးလည်း သူမျက်ခုံးတွေလည်းရိတ် ခေါင်းမွေးတွေလည်း အကုန်လုံးရိတ်ပစ်ရတယ်နော်. ကဲဝဲဒၣ်ဒ်သိးအမၤဆးသးဝဲဒၣ်မ့ၢ်နီၤ မ့ၢ်ဘၣ်တဲမ့ၢ်နီၤ မၤဆးသးဝဲ. အဃိန့ၣ် တၢ်ပိာ်မုၣ်တဂၤန့ၣ်နီၤ ပလံးကဘၣ်စံးဆံးအီၤဆိကတၢၢ်လီၤနီၤ. သူ့ကိုအရင်ဆုံး ပလံးအဥစ္စာ investigate စစ်ဆေးမေးမြန်းရမယ်လေ. အိမ်ထဲမှာဖြစ်တာ သူရှိတယ်လေနော်. ဘာဖြစ်လို့သူမသိရမလဲ သူသိရမယ်လေနော်. ဘယ်သူတွေဘာလုပ်ဆို သူအကုန်သိတယ် သူအကုန်သိတယ်နော်. တၢ်ပိာ်မုၣ်န့ၣ် ပယီၤဟ့ၣ်ဒုးမုၢ်ဟ့ၣ်ဒုး Never heard a story from you 3 days already. I'm sorry နီၤ ဒီပုၢ်ဝဲၢ်သ့ၣ်တဖၣ်နီၤ ဘၣ်သ့ၣ်သ့ၣ် သုတနၢ်ဟူဘၣ် story လၢယအိၣ်ဘၣ်နီၤ ဒီးတယံာ်ဘၣ် ယကဟးထီၣ်က့ၤလီၤမ့ၢ်နီၤ အဃိသတးန့ၣ် ယမ့ၢ်ဟဲက့ၤမး ယတဲန့ၢ်သု story ကချ့နီၤ ဒီးခဲအံၤန့ၣ် ယတၢ်မၤအါက့ၤဝဲန့ၣ် ခဲကတမံၤမုၢ်သးန့ၣ်အီၤန့ၣ် ယကလဲၤဒၣ်မ့ၢ်နီၤ နာ်က့မ့ၢ်လဲၤန့ၣ် ခိးကွၢ်နီၤ ယမ့ၢ်လဲၤတုၤလၢကီၢ်လီၤသုးကီၢ် Dubai သ့ၣ်မ့ၢ်ဂ့ၤန့ၣ် ယပျးန့ၢ်သု live stream န့ၣ် okay. His face don't even look like him anymore. I know. Yeah. Sister, you know already, Thai versus Burmese. Look at the more Thai actress. I live in Thailand long time. I know their history very well. Sadness. I know. Thai police very corrupt. Thai police very corrupt. နာ်က့သ့ၣ်န့ၣ်နီၤ ဝတ်ဆိုတာ လဲၤတတ်တယ်နော် ဝတ်ဆိုတာ လဲၤတတ်တယ်နော်. သူတို့ တနည်းနည်းနဲ့ မိမှာပဲနော်. သူတို့ အဲ့ငွေတွေ စားလို့လည်း သူတို့က အသေဆိုးနဲ့ သေမှာပဲနော်. ဝတ်ဆိုတာ နောက်ဘဝထိ စောင့်စရာမလိုဘူးနော်. ဝတ်ဆိုတာ တခါတည်း ဒီတဘဝမှာပဲ သူတို့ ဝတ်လဲမှာနော်. သူတို့က သူများကို လိမ်လို့ရရင် ရမယ်. သူတို့ကိုယ်တိုင်တော့ သူတို့ လိမ်လို့မရဘူးနော်. ကိုယ်လိပ်ပြာကိုတော့ ကိုယ်ပြန်လိမ်လို့မရဘူးလေနော်. အဃိသတးန့ၣ် ပှၤလၢအမၤသံတၢ်တဖၣ်န့ၣ်နီၤ ဘၣ်သ့ၣ်သ့ၣ်အတတဲဝဲဘၣ်, ဘၣ်သ့ၣ်အဆိကမိၣ်ဒၣ်လီၤ ပှၤသ့ၣ်နာ်က့အနီၢ်ကစၢ်န့ၣ် အလီၤအီၣ်လိာ်သးသ့ဧါ, တသ့ဘၣ်နီၤ. အဃိသတးန့ၣ် အဝဲန့ၣ် karma နီၤ, အဝဲန့ၣ် ပတဲဒ်လဲၣ်, တၢ်ဒဲးဘးန့ၣ်ကလူၤအီၤလီၤနီၤ, တၢ်ဒဲးဘးန့ၣ်ကလူၤဝဲဒၣ်အီၤလီၤနီၤ. အဃိသတးန့ၣ်မ့ၢ်နီၤ ပှၤဒ်သ့ၣ်တဖၣ်န့ၣ် ပလံးဖီၣ်မ့ၢ်တန့ၢ်ဒၣ်လဲာ်န့ၣ် အတၢ်အိၣ်မူတစိၤဝဲန့ၣ် တၢ်ဒဲးဘးဝဲန့ၣ် ကလူၤဝဲဒၣ်အီၤလီၤ. ဘၣ်ထံဖိသ့ၣ်လူၤဆဲးတၢ်ဂ့ၤမးနီၤ, ဘယ်သွားမလဲ ငါလည်းလိုက်မယ်, India သွားမယ်နီၤ, ဆံးမၤထံၣ်လၢဒုးဆါအံၤ ဖိခွါဆံးအန့ၣ် တမံၤလၢၤဘၣ်မၤတၢ်လဲၣ်နီၤ, တၢ်ဝဲန့ၣ် report ထီၣ်လၢကီၢ်အမဲရကၤကဒိသ့ဧါ, no, you can't report to America နီၤ, ဘၣ်မနုၤဃိလဲၣ်, တၢ်လၢနဘၣ်နၢ်ပၢၢ်ဒံး တၢ်မူတၢ်ရၤတခါလၢအကဲထီၣ်ဝဲဒၣ်လၢတၢ်လီၢ်တတီၤတီၤန့ၣ်နီၤ, မ့တမ့ၢ်လၢန jurisdiction နီၤ, မ့တမ့ၢ်ဒၣ်ဒ်သိးလၢနအာဏာဝဲန့ၣ် နလဲၤမၤတသ့ဘၣ်မး, ဒီးအဂၤတမံၤန့ၣ် အဝဲတမ့ၢ်ဝဲဒၣ်အမဲရကၤ citizen ဘၣ်မ့ၢ်ဧါနီၤ, ဘၣ်သ့ၣ်သ့ၣ်အဒိခွံတလးလီၤ ပမ့ၢ်ကဲအမဲရကၤ citizen ပက့ၤလီၤ တၢ်မ့ၢ်ကဲအသးကါန့ၣ်အီၤဒ်န့ၣ် ပတီလၢအမဲရကၤပဒိၣ်လူၤဝဲဒၣ်သ့လီၤမးနီၤ, နာ်က့ခီဖျိလၢအဝဲကဲဒၣ် ကီၢ်ပယီၤ citizen မ့ၢ်ဧါနီၤ, နာ်က့သ့ၣ်န့ၣ်နီၤ ပှၤကညီခိၣ်နၢ်ဒံးကဘၣ်လူၤစၢၤဝဲဒၣ်မးနီၤ, ယဲဒၣ်စံးဒၣ်နီၤ ဟုတ်တယ်နော် သင်ခန်းစာပဲနော် သင်ခန်းစာပဲနော် ဘယ်သူနဲ့ပေါင်းပေါင်းနော် 100% ဥစ္စာ မယုံရဘူးနော် ဘယ်သူပဲဖြစ်ဖြစ်နော် ပိုက်ဆံနဲ့ပတ်သက်လာလို့ရှိရင် လူတိုင်းရဲ့စိတ်ထဲမှာ ဥစ္စာ မကောင်းဆိုးဝါးရှိတယ်နော် လူတိုင်းစိတ်ထဲမှာ မကောင်းဆိုးဝါးရှိတယ် ကြောင့်မို့ ကိုယ်ပေါင်းတဲ့လူကို ကြည့်ပေါင်းရတယ်နော် ကိုယ့်ချစ်သူပဲဆိုပြီးတော့ ယုံလို့လည်းမရဘူး ဒီချစ်သူတွေကပဲနော် ပိုက်ဆံတွေ့လို့ရှိရင်နော် ဒါသက်သေပဲလေနော် ဒါသက်သေပဲနော် သူ့အိမ်ထဲမှာ သူ့ရည်းစား ဆုံးသွားတာ ဘာဖြစ်လို့ သူမသိရလဲ ဘာဖြစ်လို့ ထိုင်းအစိုးရ ထိုင်းပလီတွေက သူ့ကိုယ်သူသတ်သေတယ်လို့ သေတမ်းစာထုတ်ရတယ်လေနော် အမှန်ဆို သူကရည်းစားတစ်ယောက်ပဲ ရည်းစား ကိုယ်ချစ်တဲ့သူတစ်ယောက် အဲ့လိုမျိုးဖြစ်တာ သူက အဲ့လို ဘယ်လိုပြောမလဲ သူက သူ့ရည်းစား အဲ့လိုမျိုးဖြစ်တယ်ဆိုတော့ သူတကယ်ချစ်လို့ရှိရင်နော် သူက ဒီအမှုမှာ ပေါ်ထွက်အောင် သူက ကြိုးစားရမယ်လေ။ အခုက သူက ဘာကြိုးစားလဲ။ ဘာမှ မကြိုးစားဘူးနော်။ သူ့ရဲ့ ဟိုဥစ္စာ ဈာပနသွားတာမှ မျက်နှာကို mask နဲ့ ပတ်ထားတယ်ဆိုတော့ ဘာဖုံးကွယ်ထားလဲနော်။ ဘာဖုံးကွယ်ထားလဲနော်။ A lot of KTLA leaders in Thai, they need to figure out too. Why did they kill her? Any reason? Him? They kill him? I think it's money. က့လီၤ က့လီၤ just money. တၢ်ဟဲက့ၤ နကွၢ်စးမးနီၤ ဟဲက့ၤလၢကပၤတယံာ်ဘၣ် တသီခံသီ ကဲထီၣ်သးလၢအတၢ်အဲၣ်တီမုၢ်အဒဲးခါပူၤ ရှဲလီၤမ့ၢ် ရှဲလီၤမ့ၢ် တမ့ၢ်အမၤသံလိာ်သးဘၣ်နီၤ လၢအခီၣ်ထံးဒ်ဘၣ်တဲလၢအမၤသံလိာ်သးဘၣ်နီၤ လူကောင်းလုပ်ပြီး သူတောင်မလုပ်နဲ့ I don't understand, teacher. ငိုတာတောင် မျက်ရည်မထွက်ဘူး။ ဟုတ်တယ် ငိုတာတောင် မျက်ရည်မထွက်ဘူးနော်။ ငိုတာတောင် မျက်ရည်မထွက်ဘူး။ ကိုယ်ချစ်တဲ့လူ တစ်ယောက်လုံး တစ်ယောက်လုံး ရက်ရက်စက်စက် အသတ်ခံရတာ ငိုတာ မျက်ရည်မထွက်ဘူးဆိုတော့နော် တရားခံက ဘယ်သူလဲဆိုတာ ရှင်းနေပြီပဲနော်။ အိမ်တွင်းမှာ ဖြစ်တယ်ဆိုတော့ ဘယ်မှာ တရားခံ သွားရှာဦးမှာလဲနော်။ ဘယ်မှာ တရားခံ သွားရှာဦးမှာလဲနော်။ Is it the same situation as Mother Thuwa father? Yes, yes, it is the same. ဒ်သိးလီၤ အဝဲန့ၣ်အစိၤဒီးထူဝါလီၤနီၤ။ ကဲနီၤ ဒီပုၢ်ဝဲၢ်သ့ၣ်နီၤ အဃိသတးန့ၣ် ပကမၤဒ်လဲၣ် ပကမၤဒ်လဲၣ် ပမ့ၢ်တဲဒီနၤဒီး ပမ့ၢ်သးအုးဒီနၤန့ၣ်သ့လီၤ ဘၣ်ဆၣ်ဒီး what can we do လၢအမိၢ်အပၢ်အဟံၣ်ဖိဃီဖိအဂီၢ် justice ကန့ၢ်အဂီၢ်န့ၣ် what can we do ယဲယတဲကၠီၣ်တဲၣ်ကျိာ်တဘၣ်ဘၣ်နီၤ ယတဲကၠီၣ်တဲၣ်ကျိာ်မ့ၢ်ဘၣ်န့ၣ်နီၤ ယကကွဲးထီၣ်လံာ်လၢကၠီၣ်တဲၣ်မူဒါခိၣ် ယကကိးလီၤ phone သ့ၣ်နီၤ ယမၤ ယတဲကၠီၣ်တဲၣ်ကျိာ်တဘၣ်ဘၣ်အဃိန့ၣ် အားနည်းချက်တစ်ခါနီၤ ထိုင်းစကား မပြောတတ်ဘူး။ ထိုင်းစကား ပြောတတ်လို့ရှိတော့ အဲ့ဒီ ထိုင်းအာဏာ ဘယ်လိုပြောမလဲ အာဏာပိုင်တွေဆီမှာ မျိုးစာရေး လုပ်လို့ရတယ်လေ pressure လုပ်လို့ရတယ်နော်။ Karen people in Japan, they can go protest in front of Thai embassy and ask for justice. That's one way to do. That's one way to do. ဒ်သိးလၢ ကၠီၣ်တဲၣ်ကီၢ်ပူၤသ့ၣ် ပှၤကညီဖိဒီဒူၣ်လီၤမ့ၢ်နီၤ မ့ၢ်ပှၤကညီဖိလၢ အစိကမီၤအိၣ်လၢအကဲပလံးသ့ၣ်ဧါ လၢအကဲ lawyer သ့ၣ်ကအိၣ်ဧါနီၤ ဒ်သိးအဝဲသ့ၣ်မ့ၢ်ဟံးထီၣ်မူဒါဆိဒီးန့ၣ် ပဝဲပဆီၣ်ထွဲအသ့မ့ၢ်နီၤ ဘၣ်မနုၤဃိလဲၣ် ယၤန့ၣ် ယမ့ၢ်ထံၣ်တၢ်ဒ်န့ၣ်န့ၣ် ယအိၣ်တသ့ဘၣ်နီၤ ယအဲၣ်ဒိးမၤသပှၢ်တၢၢ်လီၤ ဘၣ်ဆၣ်ဒီး ယမၤတသ့မနုၤလဲၣ်နီၤ ယတဲကၠီၣ်တဲၣ်ကျိာ်တဘၣ်ကဘၣ်နီၤ Not easy, girl. The person who behind this is a big one. I know it's a big one. That's why everybody's scared နီၤ. အဝဲန့ၣ် ပှၤခီၣ်ပျံၤလၢတၢ်လီၢ်ခံန့ၣ် ပှၤဖးဒိၣ်မးအဃိန့ၣ် ပှၤပျံၤကိးဂၤဒဲးမးနီၤ. နာ်က့ပှၤမ့ၢ် ပှၤအိၣ်လၢကၠီၣ်တဲၣ်ကီၢ်ဒုးဆိကမိၣ်ပှၤဃုထီၣ်ဝဲဒၣ်တဘူၣ်ဘၣ်. နာ်က့ကျဲကအိၣ်ဒ်လဲၣ်နီၤ. Is it anyway နီၤ ဒ်သိးပကမၤသီၣ်မၤသဲဒၣ်သ့ၣ်အစှၤကတၢၢ်မးနီၤ. Maybe Don Daniel can help နီၤ. Maybe နီၤ ဒ်သိးအဝဲကသ့ၣ်ညါဒ်သိးပှၤလၢ အဝဲကသ့ၣ်ညါဒ်သိးပှၤလၢဘၣ်မူဘၣ်ဒါကန့ၣ်နီၤ. ဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ်နီၤ ပှၤ pressure ကဘၣ်န့ၢ်လီၤမး ဘၣ်မနုၤဃိလဲၣ် ပှၤသံလၢကၠီၣ်တဲၣ်ကီၢ်ပူၤဒီတဂၤညါ ကၠီၣ်တဲၣ်ဘၣ်မူဘၣ်ဒါတဝဲကပံးဃာ်ကိၣ်ကန့ၣ်လီၤ. မ့ၢ်ကန့ၣ်အီၤဒ်န့ၣ် ပဘၣ် boycott ကၠီၣ်တဲၣ်ကီၢ်လီၤနဟူဧါ. We have to boycott အဝဲန့ၣ် Thai authority လီၤ. သုကျိၣ်သုစ့အိၣ်န့ၣ် က့ၤ spend လၢကၠီၣ်တဲၣ်ကီၢ်ပူၤနီတဘှဲနီတဆိတဂ့ၤန့ၣ် ယၤန့ၣ် ယဆၢထၢၣ်ကျၢၤကျၢၤလီၤလၢတၢ်တခါလၢယတတူၢ်လိာ်ဘၣ်န့ၣ်နီၤ. ကၠီၣ်တဲၣ်ကီၢ်န့ၣ် ယတက့ၤသူကျိၣ်သူစ့ vacation ဘၣ်သ့ဘၣ်. ဘၣ်မနုၤဃိလဲၣ် အဆိကမိၣ်ဆံးပှၤကလုာ်န့ၣ် ယကမၤကဲဒိၣ်တကဲဘၣ်န့ၣ် ပှၤပျံၤဝဲဒၣ်လီၤနီၤ, ပှၤပျံၤဝဲဒၣ်လီၤနီၤ. သူတို့ရဲ့နောက်မှာ ဘယ်သူကြိုးဆွဲလဲနော်. ကောင်ကြီးကြီး ကြိုးဆွဲတယ်ဆိုတော့ လူတိုင်းက ကြောက်တယ်ဆိုတော့ ဘယ်သူတွေက ကြိုးဆွဲလဲ. အဲ့ဒီကြိုးဆွဲတဲ့လူတွေတော့ တကယ်လို့ မမိတော့မှနော်, ဘယ်သူမှ သူတို့နဲ့ သွားမပေါင်းနဲ့, ဝေးဝေးရှောင်နော်. ကရင်လူမျိုးတွေ ဝေးဝေးရှောင်, အဲ့ဒီလိုလူတွေနဲ့ ဝေးဝေးရှောင်နော်. အနည်းဆုံးတော့ ဒါကို လုပ်နိုင်ရမယ်နော်. စစ်မှုထမ်းအနေနဲ့ ကရင်လူမျိုးတွေ ပိုက်ဆံစုပြီး အဖြေရှာနိုင် ရှာခိုင်းရင် မရဘူးလား. အားလုံးထောက်ပံ့မှုနဲ့ ပိုက်ဆံစု USD သန်းချီရမှာ. ပိုက်ဆံတော့ ရှာလို့ရတယ်. ဒါပေမဲ့ အခုကနော်, အခုက လူတွေက ကြောက်နေကြတာ. သူတို့ရဲ့နောက်ကွယ်မှာ ကြိုးဆွဲတဲ့လူတွေကနော်, သူ့ရဲ့မိသားစုကို သွားပြီးတော့ အဲ့လိုမျိုး အန္တရာယ်ပြုမှာ ကြောက်တယ်. ဆိုတော့ ဒီကြိုးဆွဲတဲ့လူက ဘယ်သူတွေလဲနော်။ ပှၤလၢအဖီၣ်ပျံၤသ့ၣ်တဖၣ်န့ၣ်နီၤ မ့ၢ်မတၤသ့ၣ်တဖၣ်လဲၣ်နီၤ. Even we can do it, but the family who left over is not gonna stay safe. So who even going to handle this case will have to be careful နီၤ. အဃိသတးန့ၣ်မ့ၢ်နီၤ ပှၤတဲဝဲဒၣ်လၢအဝဲန့ၣ် တၢ်ပျံၤတၢ်ဖုးအိၣ်မ့ၢ်နီၤ အဃိသတးန့ၣ် ယဘၣ်သးသ့ၣ်ညါမ့ၢ်နီၤ ပှၤဖီၣ်ပျံၤန့ၣ် ကဘၣ်မ့ၢ်ဒၣ် မ့မ့ၢ်လီၤလၢဟံၣ်ဖိဃီဖိတၢ်ကဲထီၣ်ဒီး ကဘၣ်မ့ၢ်ဒၣ်လၢ PDF အဖွဲ့လီၤနီၤ. ဒီး KNU သ့ၣ် စိကမီၤတအိၣ်နီတစဲးဘၣ်, စိကမီၤတအိၣ်နီတစဲးဘၣ် ဟဲထီၣ်လၢတၢ်ဂ့ၢ်တၢ်ကျိၤစဲးန့ၣ် အဝဲသ့ၣ် pressure ဝဲဒၣ် ကၠီၣ်တဲၣ်မူဒါခိၣ်သ့ၣ်တန့ၢ်ဘၣ်. မၤဆံသူၣ်လၢတၢ်လီၢ်ခံဂၤ Hotel in Thailand so expensive. Expensive သ့ၣ်ကငါဒီးမၤမနုၤလဲၣ်. I'm so angry at Thai loss of life taken for money and that life doesn't even have justice. What corrupt country? Thai is very corrupt. No. Thai is very corrupt. No. ယက့ၤလီၤန့ၣ် တဟဲဃ့ယၤစ့နီတဘျီဘၣ်, မ့ၢ်ဟဲဃ့ယၤစ့ဒ်သိးပလဲၤဟဲဃ့ပှၤစ့ကန့ၣ်ဒီး ယဆိကမိၣ်ယကတၢၢ်အီၤလၢ embassy တထံၣ်ဃီလီၤ. ယဆိကမိၣ်တၢ်ဂ့ၢ်တခါအံၤန့ၣ်, တၢ်ဂ့ၢ်တခါအံၤန့ၣ် နကဘၣ်မၤဝဲဒၣ် ဃူဃူ ဒီးနကဘၣ်မၤဒၣ်ဘံၣ်ဘံၣ်ဘၢဘၢ ဒီးနကဘၣ်မၤဒၣ်ကယီကယီ, ကယီကယီဒီးနဘၣ်မၤခူသူၣ်လီၤ, နဘၣ်မၤခူသူၣ်လီၤ နဘၣ်မၤခူဖျါလီၤ. ဘၣ်မနုၤဃိလဲၣ် ဒ်သိးနမ့ၢ်မၤခူဖျါဒ်န့ၣ်နီၤ အဟံၣ်ဖိဃီဖိသ့ၣ်နီၤ ကဘၣ်ဒိးန့ၢ်ဧါနီၤ. အဃိသတးန့ၣ် လၢ live ပူၤကဲအီၤန့ၣ် ယတအဲၣ်ဒိးတဲဘၣ်နီၤ, ယအဲၣ်ဒိးတဲယဲနာ်က့ ယတအဲၣ်ဒိးတဲဘၣ်. နကွဲး comment န့ၣ် အဖျါထီၣ်ဝဲဒၣ်လၢပှၤကညီကျိာ်တခါန့ၣ် ဖးတဘၣ်ဘၣ်အဃိနီၤ. တၢ်ကစၢ်ထံဖိကီၢ်ဖိမးနၤ, ကစၢ်ထံဖိကီၢ်ဖိမးနၤ, တၢ်မ့ၢ်ကဲထီၣ်န့ၣ် မ့ၢ်န့ၢ်စ့န့ၣ် တုၤတဲတၢ်လဲၣ် တခဲဝဲဒီးနီၤ, မ့ၢ်ဘၣ်ဃးလၢကီၢ်ပယီၤထံဖိကီၢ်ဖိဒီး who care မ့ၢ်ဧါနီၤ, အဝဲသ့ၣ်တခဲဘၣ်မ့ၢ်နီၤ. ဗမာစကားပဲပြောပေးပါတဲ့။ အော် အမတို့ပြောနေတာနော် ဒီညီလေးအစင်းမူ ရုတ်တရက် ဒီလိုအသတ်ခံရတဲ့အကြောင်းပေါ့နော်။ ဘယ်သူတွေက တရားခံတွေလဲနော်။ အဲ့ဒီတရားခံတွေက ဘယ်လိုလူတွေလဲ။ ဘာဖြစ်လို့ သူတို့တွေကို လူတိုင်းက ကြောက်နေရတာလဲနော်။ ဘာဖြစ်လို့ ထိုင်းအစိုးရတွေကနော် သူတို့နိုင်ငံထဲမှာ လူတစ်ယောက်လုံး ဆုံးသွားတာမှ ဘာဖြစ်လို့ သေသေချာချာ investigate မလုပ်တာလဲပေါ့နော်။ ကျမတို့ပြောနေတာနော်။ Yes, that's one way. မ့ၢ်မနုၤ ကဘၣ်မၤယဲၢ်န့ၣ် English. This is so unfair. Those people did this to him are pure evil. They are pure evil. It's so unfair. ယလၢတၢ်ကပၤန့ၣ် ယပှံၢ်ထီၣ်နီၤ, ပှံၢ်ထီၣ်နီၤ, နာ်က့ ပမၤတသ့နီတမံၤဘၣ်မ့ၢ်နီၤ, ပမၤတသ့နီတမံၤဘၣ်, ဘၣ်မနုၤဃိလဲၣ် တၢ်အိၣ်သးခဲအံၤဒ်န့ၣ် okay နီၤ, တၢ်အိၣ်သးခဲအံၤဒ်န့ၣ်နီၤ, ပဘၣ်ကွၢ်တၢ်လၢ ခံခီယၢ်ပၤမ့ၢ်နီၤ, ဟံၣ်ဖိဃီဖိသ့ၣ်, ဟံၣ်ဖိဃီဖိသ့ၣ်နီၤ, ဖါတံၢ် Thailand girl so expensive နီၤ, expensive and not worth it နီၤ, ဖါတံၢ် Thailand girl are only for old white men, okay, ဒီးလၢကလီၤဝါသးပှၢ်သ့ၣ်အဂီၢ်လီၤနီၤ. ဒီးအခံခိၣ်ဖျါထီၣ် ယကွၢ်တ sexy ဘၣ်ယၤနီတဂၤ. We want this to go rest in peace, but we all want the truth နီၤ. Under duly comment. The power of money in Thailand is powerful. Those who are rich and have money, they think life is nothing. ကဲ ဒီပုၢ်ဝဲၢ်သ့ၣ်တဖၣ်နီၤ, ယဆိကမိၣ်ဒီးတၢ်ဂ့ၢ်ဝဲအံၤဒီး ပှၤဘၣ် investigate ဝဲဒၣ်လၢ အဝဲန့ၣ် ကျဲလၢအဖီလာ်တဘိမ့ၢ်နီၤ, ယတဲလၢကျဲလၢအဖီလာ်ဒီးသုကသ့ၣ်ညါလီၤနီၤ. ဘၣ်မနုၤဃိလဲၣ် နကမၤဖုဖုဖျါဖျါဒ်န့ၣ် တညီဘၣ်မး, တညီဘၣ်နီၤ. အဃိသတးန့ၣ် မ့မ့ၢ်ယၤဒ်နီၤ အဝဲန့ၣ် နဘၣ်မၤဝဲဒၣ်စိာ်တီခူသူၣ်မး, နကဘၣ်လူၤဝဲဒၣ်ခူသူၣ်ကယီကယီ. အမူမး တန့ၢ်ပေါ်လာမှာ, တန့ၢ်ပေါ်လာမှာ, ဒါပေမဲ့ အခုတော့ စး ငါတို့အားလုံး စိတ်ရှည်ရှည်လေး ထားရမယ်။ ဘာဖြစ်လဲဆိုတော့ အခြေအနေကတော့ သူ့မိသားစုအတွက်လည်း ကြည့်ရအောင်မယ်နော်။ ပြီးရင် ဒီလူတွေကလည်း သာမန်လူတွေ မဟုတ်ဘူးနော်။ သာမန်လူတွေ မဟုတ်ဘူးခါကျတော့ သူတို့ရဲ့နည်းနဲ့ သူတို့ ပြန်ပြီးတော့ ကိုင်ရမယ်နော်။ ငါးကြင်းဆီ ငါးကြင်းကြော်သလိုမျိုး ပြန်လုပ်ရမယ်နော်။ အဲဒါကျတော့ ကျမတို့ စိတ်ရှည်ရမယ်နော်။ ဒီလူတွေ စိတ်ရှည်ရမယ်။ သူတို့မသိတဲ့တစ်နေ့မှာနော်၊ သူတို့မသိ၊ သူတို့မေ့၊ သူများတွေ မေ့ပြီလို့ ထင်တဲ့တစ်နေ့မှာ ဒီအမှုက ပြန်ပေါ်လာမှာ သေချာတယ်နော်။ Yeah. Yes, whoever did it, yes, karma is there, karma is there နော်။ ဒီ အစေမိုး ရက်ရက်စက်စက် သတ်သွားတဲ့လူတွေကနော်၊ သူတို့က အခြားလူတွေကို လိမ်လို့ရမယ်လို့ သူတို့ထင်တယ်နော်။ ပြီးရင် သူတို့အမှုက ပေါ်မလာဘူးလို့ သူတို့ထင်တာ။ ဒါပေမဲ့ သူတို့လိပ်ပြာကိုတော့ သူတို့မလုံဘူးနော်။ အခြားလူကို ဘယ်လောက်ပဲလိမ်လိမ်၊ ကိုယ်ကိုယ်တိုင်တော့ ကိုယ်ပြန်လိမ်လို့မရဘူးနော်။ အဲ့ဒီလာဘ်စားတဲ့ ထိုင်းအစိုးရတွေကလည်းနော်၊ ဒီထိုင်းနိုင်ငံကို ကရင်တွေ မသွားနဲ့နော်၊ vacation မသွားနဲ့၊ မပြန်နဲ့နော်။ သွားလည်လို့ရှိရင် ကိုယ့်ဆွေမျိုးတွေရှိတဲ့ ဒုက္ခသည်စခန်းတို့၊ နယ်စပ်တို့ပဲသွားနော်။ vacation တွေဘာတွေသွားချင်တယ်၊ ပိုက်ဆံတွေဘာတွေသုံးချင်၊ အခြားနိုင်ငံမှာသွားနော်။ ဘာဖြစ်ဆို ထိုင်းနိုင်ငံက ဥစ္စာအစိုးရတွေကနော်၊ အဲ့လိုမျိုးက သူတို့က မြန်မာနိုင်ငံသားတွေ၊ ကရင်လူမျိုး သူတို့က အရမ်းနှိမ့်ချဆက်ဆံကြတယ်နော်။ သူ့ရည်းစားရဲ့အကို မဖြစ်နိုင်ဘူးလားနော်။ မေးစရာတော့မလိုဘူးနော်။ မေးစရာတော့မလိုဘူး။ ဘာဖြစ်လဲဆိုတော့နော်၊ သူဆုံးသွားတာ၊ သူအဲ့လို ရက်ရက်စက်စက် အသတ်ခံရတာ အိမ်ထဲမှာနော်။ အိမ်ထဲမှာ ဘယ်သူရှိလဲနော်။ ပြီးရင် သူဆုံးသွားတာ သူ့ကိုယ်သူသတ်သေတာ လုံးဝမဟုတ်ဘူးနော်။ ဓာတ်ပုံကြည့်လိုက်ရင်လည်း လူတိုင်းသိတယ်နော်။ ဒါကြောင့် မေးခွန်းမေးစရာမလိုဘူးနော်။ သူတို့ဘယ်ပြေးပြေး သူတို့က တစ်နေ့တော့ သူတို့ရဲ့ဥစ္စာ လုပ်ထားတဲ့ဒီကံက သူတို့နောက်ဆီလိုက်မှာပဲနော်။ သူတို့နောက်ဆီလိုက်မှာပဲ။ They think they will have a good life. No, they won't. They won't. Yes, they won't နော်။ နကဲပှၤကညီတဂၤန့ၣ် နလီပှၤဂၤထဲလဲၣ်ထဲလဲၣ်ဘၣ်ဆၣ် နလီလီၤနသးတသ့ဘၣ်နော်။ နလီနသးတသ့ဘၣ်။ အဃိန့ၣ် တၢ်ကလီၤက့ၤဝဲဒၣ် တုၤလၢအမံတန့ၢ်အီၤတဝံၤ ကပျုၢ်ထီၣ်တြိထီၣ် ကသံလၢ cancer နီၤ။ Who Donald Trump is nicer than Thai leader in Burma, like Elon Musk, smart and good, and he's not born in US, but Trump treat him like a real son. You know, I hate that too. You can hire me, I will go fight for your right. အရမ်းပါနော်။ ဟုတ်တယ်နော်။ မေးစရာမလိုဘူးနော်။ ဘယ်သူလုပ်တယ်ဆိုတာ မေးစရာမလိုဘူးနော်။ မေးစရာမလိုဘူး။ လူတိုင်းသိတယ်နော်။ အမှန်တရားဆိုတာနော် ပြေးမလွတ်ဘူး။ အမှန်တရားဆိုတာ ပြေးမလွတ်ဘူးနော်။ ဘယ်တော့မှ ဖုံးကွယ်လို့မရဘူး။ တစ်နေ့ပြန်ပေါ်လာမှာပဲနော်။ တစ်နေ့ပြန်ပေါ်လာမှာပဲနော်။ နော် ကိုအစေမိုးအတွက် အရမ်းစိတ်မကောင်းဘူးနော်။ ဟုတ်တယ်၊ အရမ်းစိတ်မကောင်းဘူးနော်။ သူ့မိသားစုအတွက်လည်း အရမ်းစိတ်မကောင်းဘူးနော်။ သူဘယ်လောက် ရက်ရက်စက်စက် ခံရတယ်ဆိုတာနော် တွေးပြီးတော့နော် အရမ်းနဲ့ စိတ်ထိခိုက်တယ်နော်။ ပြီးရင် သူ့ကို အဲ့လိုလုပ်တဲ့လူက သူယုံကြည်ရတဲ့လူလို့ သူသိ သူဘယ်လောက်ခံစားရမလဲဆိုတာနော်။ အဲ့ဒါစဉ်းစားကြည့်နော်။ သူ့ကို တအိမ်ထဲမှာနေတဲ့လူ၊ သူယုံကြည်ရတဲ့လူကနော် သူ့ကိုမကောင်းတဲ့အပြင်နော် သူ့ကိုအဲ့လိုဖြစ်အောင်နော် တွန်းပို့တာဆိုတော့နော် လူတိုင်းသိတယ်နော်။ လူတိုင်းသိတယ်။ ပှၤသ့ၣ်ညါကိးဂၤဒဲးလီၤနီၤ။ အဝဲသ့ၣ်မ့ၢ်လီတၢ်လီတဝဲ၊ မ့ၢ်ဆိကမိၣ်ဒၣ်လၢအစံၣ်ခူသူၣ်န့ၣ် စံၣ်ခူသူၣ်တဝဲ၊ မ့ၢ်ဆိကမိၣ်ဒၣ်လၢပှၤပျံၤအီၤန့ၣ် ကဆိကမိၣ်တဝဲနီၤ။ ဘၣ်ဆၣ်ဒီးအလီလီၤသးတသ့ဘၣ်။ တၢ်လၢတၢ်မ့ၢ်တၢ်တီတဝဲန့ၣ်နီၤ ကဟဲပၢၢ်ထီၣ်က့ၤဒၣ်လီၤ. မုၢ်တနံၤဝဲန့ၣ်နီၤ တၢ်လၢအမၤဝဲန့ၣ် ကဘၣ်စံးဆၢဝဲဒၣ်လီၤနီၤ။ တၢ်လၢအမၤန့ၣ် ကဘၣ်စံးဆၢဝဲဒၣ်လီၤ။ ပှၤသ့ၣ်ညါကိးဂၤဒဲးလီၤနီၤ။ Yeah, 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 yeah. အတဲဝဲဒၣ်လၢအကစၢ်မၤသံလိာ်သး ကစၢ်ဧၢ နကွၢ်ထံၣ်န့ၣ်သ့ၣ်ညါလီၤနီၤ. အတဲဘၣ်ဒိဘၣ်ထံးတဲတရီတပါဝဲဒၣ်အီၤမးနီၤ. ပှၤတဂၤလၢ တၢ်အိၣ်ဆူၣ်ချ့ဂ့ၤ, ပှၤတဂၤလၢအသူၣ်ဖှံသးညီ, ပှၤတဂၤလၢလဲၤလၢထံချၢကီၢ်ချၢက့ၤတအံၤဒံးဘၣ် ကမၤသံလိာ်သး မ့ၢ်ဧါနီၤ. Does that make sense မ့ၢ်ဧါနီၤ. နကွၢ်လၢအမိၢ်ကွၢ်လိာ်န့ၣ်နီၤ တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ. ဟဲ, ယမ့ၢ်တဲဒီနၤန့ၣ် တဲဒီနၤကဲမး ဘၣ်ဆၣ်ဒီး ခဲအံၤဒုး ပကအိၣ်ဘှံးအိၣ်ဘှီၣ်မး, ပကအိၣ်ဘှံးအိၣ်ဘှီၣ်ဘၣ်စဲး, ဘၣ်ဆၣ်ဒီး တဘၣ်သးပ့ၤနီၣ်တဂ့ၤနီၤ, တဘၣ်သးပ့ၤနီၣ်တဂ့ၤ. မ့ၢ်တနံၤလၢပှၤမ့ၢ်လိၣ်ဘၣ်သုန့ၣ်နီၤ, သုကဘၣ် support ဝဲဒၣ် ဘၣ်မနုၤဃိလဲၣ်နီၤ justice တန့ၢ်ဒံးဘၣ်န့ၣ် ပတဘၣ်သးပ့ၤနီၣ်အစ့ဝါ အဲၣ်စ့မိၢ်ဘၣ်နီၤ. Justice မ့ၢ်တန့ၢ်ဒံးဘၣ်န့ၣ် ပတဘၣ်သးပ့ၤနီၣ်အီၤနီတစဲးဘၣ်. For him and for his parents and his family နီၤ, လၢအဝဲအဂီၢ်နီၤ, ပကဘၣ်န့ၢ်ဒီး justice ဒီးလၢအဟံၣ်ဖိဃီဖိအဂီၢ်. အဃိန့ၣ် ယဆိကမိၣ်ဒ်ပှၤလၢအဖီၣ်ပျံၤဒီး ကမ့ၢ်ပှၤဖးဒိၣ်ညါမ့ၢ်နီၤ, ပှၤပျံၤညါတဘၢဘၢဒီး ဘၣ်ဆၣ်ဒီးတနံၤနံၤဒ်ကဖျါထီၣ်လီၤ, right? Okay ဒီပုၢ်ဝဲၢ်သ့ၣ်နီၤ, နၤလၢဂ့ၤကိးဂၤဒဲးနီၤ, ယဆၢမုၢ်လၢ်ဝဲဒၣ်လၢ သုကထံၣ်န့ၢ်ဝဲဒၣ်သုသကိးလၢအဂ့ၤနီၤ, သုကထံၣ်န့ၢ်ဝဲဒၣ်သကိးလၢ အတလံၣ်အီၣ်လီအီၣ်သုဒီး အတဆဲးဝဲဒၣ်သုချၢလၢဒီဘၣ်. သုကပူၤဖျဲးဝဲဒၣ်ဒီးတၢ်ဒ်န့ၣ်သ့ၣ်တဖၣ်နီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ, ပလီၢ်သးနီၤ, ပလီၢ်သး ထိုင်းမှာ မှော်ဆရာတွေ စွမ်းတယ်ဆို မှော်ဆရာတွေနဲ့ ဖော်ထုတ်ရမှာလား။ လုပ်လိုက်မယ်လေ၊ လုပ်လိုက်မယ် မှော်ဆရာတွေနဲ့။ ဘာကြာလို့လဲနော်။ ကဲ Mexico နိုင်ငံမှာ သွားပြီးတော့ voodoo နဲ့ လုပ်ခိုင်းမယ်။ ပကလဲၤလၢ Mexico ပကမၢပှၤမၤန့ၢ်လၢ voodoo ပကဆဲးသံ. ယဆိကမိၣ်ဒ်နတဲအသိးလီၤ. What happened to him န့ၣ်, သရၣ်မုၣ်ဖးဒိၣ်မုၢ်လၢ်တူၢ် ပှၤကမံဘၣ်န့ၣ် ဟဲပၢၢ်ထီၣ်န့ၣ် what happened to him နၤန့ၣ်. Okay, တၢ်ကဲထီၣ်သးဒီးအီၤဒ်ပှၤသ့ၣ်ညါလီၤမး, အဝဲန့ၣ် မ့ၢ်ထူကဲ လၢကျိၣ်စ့ဃိမး ပှၤကူၣ်မၤသံအီၤန့ၣ်လီၤမး, နာ်က့ပှၤဟးရၤလီၤလၢ ပတၢ်မၤသံလိာ်သးန့ၣ်, နာ်က့ပှၤလၢအမၤသံဒၣ်အီၤဒ်န့ၣ် ပကတဲတၢ်လၢပှၤဖီၣ်ပျံၤအီၤဒ်န့ၣ် ပှၤလၢအလီၤပျံၤစဲးမး, အဃိသတးန့ၣ် ခဲအံၤဒ်န့ၣ် ပှၤဘၣ်အိၣ်ဃိအိၣ်ဃဲးဘၣ်စဲးန့ၣ်, နာ်က့ ပတကြၢးသးပ့ၤနီၣ်ဘၣ်မးနီၤ, ပတကြၢးသးပ့ၤနီၣ်ဘၣ်နီၤ. အဝဲန့ၣ် justice မ့ၢ်တန့ၢ်တဆံန့ၣ် ပတဘၣ်သးပ့ၤနီၣ်ဘၣ်နီၤ. ကဲ ယဘၣ်က့ၤမံလီၤ, ယမ့ၢ်တက့ၤမံဘၣ်န့ၣ် လၢန့ၣ် တၢ်အုၣ်ဖိတဒုတမံဘၣ် ယကွၢ်လၢ What are you doing, Eli? It's time to sleep. Okay. ယကက့ၤမံလီၤ ယကပှဲၤလၢတၢ်ဆိကမိၣ်လီၤနီၤ. ယလဲၤကွၢ်ဘၣ်အဂီၢ်တမံၤအံၤဒီး ယသးဘၣ်ဒိညါ, ယသးဘၣ်ဒိညါ, သးဘၣ်ဒိမးတဲတဘၣ်လၢၤဘၣ်နီၤ. ယတသ့ၣ်ညါအီၤထဲန့ၣ်မး ယသးမ့ၢ်ဘၣ်ဒိဒီး အမိၢ်ပၢ်သ့ၣ်ဒီး ယဆိကမိၣ်မး ယဒိသူၣ်ဒိသး ယသးကညီၤက့မးနီၤ. တချုးတၢ်ဟဲကဲထီၣ်အသးဒံးဘၣ်ဒီး စီၤအဲၣ်စ့မုၢ်န့ၣ် ယမံမီၢ်ပာ်စၢၤအီၤဝံၤလံ. ယမံမီၢ်လၢမ့ၣ်အူအီၣ်ဒီးပှၤပိာ်မုၣ်အိၣ်တဂၤဆၢထၢၣ်န့ၢ်ဘၣ်အီၤ. လီၤတံၢ်ဒီးနတၢ်မံမီၢ်ဝဲန့ၣ် အဘၣ်လီၤတံၢ်ဒီးဆိနီၤ. အဝဲကကဲဝဲဒၣ်ဒ်သိးပှၤမၤသကိးတၢ်လၢပှၤဂဲၤထံရူၢ်ကီၢ်သဲးလီၤမး ကန့ၣ်လီၤမး. လီၤဒ်န့ၣ် အဒုၣ်အဒါဒုးကအိၣ်ဒုးကမံၤနာ်က့ တၢ်လၢအကဲထီၣ်သးခဲအံၤဒုးလၢဟံၣ်ပူၤလီၤဒီး အဒုၣ်အဒါဒုးမ့ၢ်ဒၣ်ပှၤလၢအဘူးဒီးအီၤလီၤမး. ဆုတောင်းပေးကြပါ။ စိုက်တဲ့အတိုင်း ပြန်ရိတ်သိမ်းရမယ်။ ဘုရားသိတယ်။ ဆရာမရဲ့အကောင် ပြေမလို့ဘူးနော်။ ဟုတ်တယ်နော်။ ဆုတောင်းမယ်နော်။ ကျမတို့အကုန်လုံး ဆုတောင်းမယ်နော်။ သူစိုက်တဲ့အတိုင်း သူပြန်ရိတ်ရမယ်နော်။ သူစိုက်တဲ့အတိုင်း သူပြန်ရိတ်ရမယ်နော်။ ကျမတို့ ဆုတောင်းမယ်နော်။ ပကဃ့ဘါထုကဖၣ် ပှၤလၢအဖှံတၢ်အသိးန့ၣ် ကကူးဘၣ်က့ၤလီၤနီၤ. သရၣ်မုၣ် တၢ်တလၢပှၤခိၣ်နူာ်ဒီးတၢ်ဆိကမိၣ်သ့ဒံးဧါ. သ့ဒံးဧါ. Elon Musk မၤဝဲဒ်ဒံးဧါ. ဆ့ၣ်နီၤကဲလၢၤဘၣ်နီၤ. Okay, okay. နၤလၢဂ့ၤကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲးနီၤ. အားလုံး ကျန်းမာချမ်းသာပြီးတော့ ဒီလို မိတ်ဆွေဆိုးတွေနဲ့ ကင်းဝေးကြပါစေနော်။ လူတွေကိုလည်း လွယ်လွယ်မယုံပါနဲ့။ ကိုယ်ဘယ်သွားသွား ဘယ်လာလာ အခြားကိုယ်ယုံကြည်ရတဲ့လူတစ်ယောက် အမြဲတမ်းအသိပေးပါ။ ပိုက်ဆံနဲ့ပတ်သက်ရင် ဘယ်သူ့မှမပြောနဲ့။ ဘၣ်ဃးလၢနကျိၣ်စ့အဂ့ၢ်န့ၣ် တဲပျးပှၤနီတဂၤတဂ့ၤနီၤ. ကျိၣ်စ့အဃိန့ၣ်နီၤ ပှၤဘၣ်သံဝဲဒၣ်ကလီကလီန့ၣ် အိၣ်ဝဲဒၣ်အါမးအဃိန့ၣ် နစ့မ့ၢ်န့ၣ် ပာ်ခူသူၣ်အီၤနီၤ. နစ့မ့ၢ်န့ၣ် ကွၢ်တဂ့ၤနီၤ. လၢအမဲရကၤကီၢ်ဒၣ်လဲာ် နစ့မ့ၢ်န့ၣ် ကွၢ်တဂ့ၤ, ပှၤကဟဲကမျၢ်နၤသ့သ့နီၤ. အဃိသတးန့ၣ်နီၤ ပိုက်ဆံနဲ့ပတ်သက်လာရင် ဘယ်သူမှမယုံကြည်နဲ့နော်။ ပိုက်ဆံမှာ အချစ်မရှိဘူး။ ပိုက်ဆံမှာ သနာကြင်နာမှုတွေ မရှိဘူး။ Okay, ဘယ်သူမှလည်း လွယ်လွယ်မယုံနဲ့နော်။ I don't know him, but he's a people. I'm so sad for him and for his family. True, true. Okay. အိပ်ရာဝင်တော့မယ်နော်။ အားလုံး good night ပါ။ က့ၤမံလီၤနီၤ, နၤလၢဂ့ၤကိးဂၤဒဲးနီၤ. မ်ယွၤဆိၣ်ဂ့ၤသုကိးဂၤဒဲးနီၤ, ဒီးပထံၣ်ဘၣ်ဝဲဒၣ်လၢသုမ့ၢ်ဝဲဒၣ်ပှၤသ့ၣ်တဖၣ်လၢ အဲၣ်သုပှၤကလုာ်ဒီး အိၣ်ဃူအိၣ်ဖိးအဃိန့ၣ်နီၤ မ့ၢ်ဒၣ်တၢ်သးခုနီၤ, ပသးကအုဝဲဒၣ်နီၤ, ဘၣ်ဆၣ်ဒီးအဝဲ ပတဘၣ်သးပ့ၤနီၣ်ဝဲဒၣ်တၢ်ကဲထီၣ်သးဝဲအံၤဘၣ်နီၤ, မုၢ်တနံၤတဝဲန့ၣ် ကပၢၢ်ထီၣ်ဒံးဝဲ Oh, see the day. I want to say BFF, best friend forever. That one is day of playtime. Party. Time to go to bed. Go. မ့ၢ်န့ၣ် သံကွၢ်ဒီးယံာ်တၢ်ဝဲအံၤနီၤ, နနီၢ်မ့ၢ်သ့ၣ်ညါတဲဘၣ်နီၤ, မ့ၢ်သ့ၣ်ညါန့ၣ်ကတဲဘၣ်နီၤ. Okay. Good night, everyone. Good night, good night. Love you all. Same to you. God bless you too. Sticker. Okay, that's enough.